ဟါလၢအဂ့ၤ ဟါလၢအဂ့ၤ. တၢ်ဘျုးလီၤ. ပစံးဘျုးဘၣ် ပကီၢ်ယူရပၤ ပပှၤကညီ တၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ဒီးအခဲဒုး ယနုာ်လီၤသၢဘျီတဘျီန့ၣ်နီၤ အခီၣ်ထံးကတၢၢ်တဘျီဖဲဖုသးဖၠူၣ်မုၢ်နံၤန့ၣ် မၤသးဒီး ယတၢ်ဆိတခါတဘၣ်လီၢ်ဘၣ်စးဘၣ်. ဒီးခံတဘျီတဘျီန့ၣ် ယဟ့ၣ်ဘၣ်တၢ်ကစီၣ်လီၤ. တၢ်ကစီၣ်န့ၣ် ပှၤတနီၤန့ၣ်ကတိၤနီၣ်လီၤ ပှၤတနီၤန့ၣ်တတိၤနီၣ်ဘၣ်. မ့ၢ်ဒၣ်လံာ်မဲာ်ဖျၢၣ်ဖိတကျိၤလၢဘၣ်တၢ်ကွဲးလီၤလၢ စုမုၣ်ဖိတဘိ လၢမ့ၢ်ဝဲဒၣ်မနံၤမနံၤတက့လၢ်လီၤ. သုကတိၤနီၣ်လံလီၤ. ဘၣ်ဆၣ်သနာ်က့ မ့ၢ်သးပ့ၤနီၣ်လၢအသွါတအိၣ်ဘၣ်န့ၣ် လၢခံလၢလာ်ဒီး မ့ၢ်သ့ၣ်နီၣ်ထီၣ်ကဒါက့ၤတဘျီလၢ်လၢ်ဒီးကမ့ၢ်တၢ်ဆိၣ်ဂ့ၤလီၤ. ဒီးတဟါညါအံၤန့ၣ် တဟါညါအံၤ ယဲအဲၣ်ဒိးတဲ ပဝဲပှၤကညီဘျၢထံကဝ့ၡၢၣ် အတၢ်ဂ့ၢ်မိၢ်ပှၢ်လၢ 221 တီၤတပတီၢ်ဘၣ်နီၤ. စးထီၣ်လၢ 2001 တုၤလၢ 2011 တုၤလၢ 2020 န့ၣ် မ့ၢ်ဒၣ် ပတဲလၢ 221 ခံတီၤတပတီၢ် တၢ်တိာ်ကျဲၤခံတီၤတပတီၢ်, ဒီးတၢ်တိာ်ကျဲၤခံတီၤတပတီၢ်န့ၣ် ယလဲၤဆူကီၢ်အဘ့ၣ် 20 လၢပကီၢ်ပယီၤညါပူၤနီၤ လၢပကီၢ်လါညါပူၤန့ၣ် ကီၢ်မိၢ်ပှၢ်ညါပူၤန့ၣ် ယလဲၤဆူကီၢ်တဘ့ၣ်ဘၣ်တဘ့ၣ်ဒီး ပသံကွၢ် ပှၤကညီဘျၢထံကဝ့ၡၢၣ် တၢ်တိာ်မိၢ်ပှၢ်လၢ 221 ခံတီၤတပတီၢ်န့ၣ် ပတဲလၢပထံပကဝ့ၡၢၣ်ဖိလံၤအါတက့ၢ်န့ၣ် တပာ်သူၣ်ပာ်သးဘၣ်. ဆိုတော့ ဒ်လဲၣ်ဂ့ၤဒ်လဲၣ်ဂ့ၤဘၣ် အနံၣ် 10 ဒုးတုၤအံၤတုၤဃီၤပှၤအံၤ တနံၤညါအံၤဒုးမ့ၢ်ဒၣ်လၢခံကတၢၢ်လီၤ. ဘၣ်ဆၣ်သနာ်က့န့ၣ် ယဆိကမိၣ်လၢ ပပှၤကညီဘျၢထံကဝ့ၡၢၣ် တၢ်တိာ်ဂ့ၢ်မိၢ်ပှၢ် အတၢ်ဂ့ၢ်မိၢ်ပှၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်အဃိသတးဒီး တဟါညါအံၤဒုး ယကကတိၤဘၣ်နီၤ ယကတိၤန့ၣ် ကဝံၤထဲလဲၣ်ဒုးတဲတဘၣ်ဘၣ်. ဘၣ်ဆၣ်ယကဟံးန့ၢ်တၢ်ဆၢကတီၢ် တနၣ်ရံၣ်ဘျဲၣ်ဘျဲၣ်ဝဲနီၤ တနၣ်ရံၣ် 15 ဂ့ၤ တနၣ်ရံၣ်တခီဂ့ၤ သိၣ်စီဒီးနီၤ ယအဲၣ်ဒိးတဲတၢ်ဂ့ၢ်န့ၣ်မ့ၢ်ဒၣ်ပတၢ်အိၣ်ဖှိၣ်အဂ့ၢ်လီၤ. တၢ်အိၣ်ဖှိၣ်အဂ့ၢ်န့ၣ် အခဲအံၤန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပှၤကညီဘျၢထံကဝ့ၡၢၣ် ဖိလံၤသ့ၣ်တဖၣ် ပပာ်ဖှိၣ်ထီၣ်သကိးပသးဒီးပကိးလၢပှၤကညီဘျၢထံကဝ့ၡၢၣ်တၢ်အိၣ်ဖှိၣ်တဖၣ်လီၤ. တၢ်အိၣ်ဖှိၣ်အဂ့ၢ်အကျိၤန့ၣ် ယအဲၣ်ဒိးတဲယဲၢ်ဘီဘၣ်နီၤ ဘၣ်ဆၣ်တနံၤညါအံၤဒုး ယတဲယဲၢ်ဘီ ချုးအချုးအဒ်တဲတဘၣ်ဘၣ်. ဘၣ်ဆၣ်ယအဲၣ်ဒိးတဲယဲၢ်ဘီလီၤ. တချုးယတဲတၢ်ဂ့ၢ်အဝဲန့ၣ် ယအဲၣ်ဒိးတဲဆိတစဲးန့ၣ် မ့ၢ်တၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲအိၣ်လၢဟီၣ် မၤအတၢ်ဖံးတၢ်မၤဝံၤဒီး က့ၤထီၣ်ဆူမူခိၣ်လီၤ. က့ၤထီၣ်ဆူမူခိၣ်လီၤ. ဒီးပာ်လီၤတဲာ်လၢဟီၣ်ခိၣ်အံၤန့ၣ် ကစၢ်ယ့ၣ်ၡူးခရံာ်တၢ်လၢအကမူ ဒီးစိာ်မူအတၢ်သးခုကစီၣ်အတၢ်မၤ စိာ်မူအတၢ်ကစီၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်တ့ၢ်တၢ်မနုၤလဲၣ်န့ၣ် ပာ်တ့ၢ်ဝဲဒၣ် ပမ့ၢ်တဲလၢပနၢ်ပၢၢ်ညီကဒၣ် အညီကတၢၢ်န့ၣ် မ့ၢ်ဒၣ်တၢ်မနုၤလဲၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်လီၤ. တနံၤညါအံၤ တၢ်အိၣ်ဖှိၣ်န့ၣ် မ့ၢ်ကစၢ်ယ့ၣ်ၡူးခရံာ်ပာ်တ့ၢ် လၢကစိာ်မူကစၢ်ခရံာ်အတၢ်ကစီၣ် လၢကစိာ်မူကစၢ်ခရံာ်အတၢ်မၤ လၢကစိာ်မူကစၢ်ယ့ၣ်ၡူးခရံာ်အဂ့ၢ်အကျိၤလီၤ. ဒီးတၢ်အိၣ်ဖှိၣ်မုၢ်မဆါတနံၤညါအံၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်အခၢၣ်စးလီၤ. ကဘၣ်မၤလၢထီၣ်ပှဲၤထီၣ်က့ၤ ကစၢ်ခရံာ်အတၢ်မၤ, ကဘၣ်မၤလၢထီၣ်ပှဲၤထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်တိာ်ပာ်, လၢပှဲၤထီၣ်က့ၤ ကစၢ်ခရံာ်အတၢ်ဘၣ်အသးသ့ၣ်တဖၣ်လီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ် ပအိၣ်လၢကီၢ်မိၢ်ပှၢ်ဂ့ၤ, ပအိၣ်လၢကီၢ်ယူရပၤဂ့ၤ, ပအိၣ်လၢကီၢ်အမဲရကၤဂ့ၤ, ပအိၣ်လၢ ပကတဲလၢအီစထြ့လယါဂ့ၤန့ၣ် တၢ်အိၣ်ဖှိၣ်အဒိၣ်ဂ့ၤ, တၢ်အိၣ်ဖှိၣ်အဆံးဂ့ၤ, ပယီၤဂ့ၤ, ပှၤကညီဂ့ၤ, တရူးဂ့ၤ, ကီၢ်လၤဝါဂ့ၤ, ယပၣ်ဂ့ၤ, ကိရံယါဂ့ၤ, တၢ်အိၣ်ဖှိၣ်ခဲလၢာ်န့ၣ် အတၢ်အိၣ်ဖှိၣ်န့ၣ်မ့ၢ်ဒၣ်တၢ်တမံၤဃီလီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် ကဘၣ်မၤလၢထီၣ်ပှဲၤထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်မၤလီၤ. အဃိသတးန့ၣ် တၢ်အိၣ်ဖှိၣ်အဒိၣ်န့ၣ် တၢ်အိၣ်ဖှိၣ်အဒိၣ်အဃိသတးန့ၣ် အဝဲမၤတၢ်သ့လီၤလီၤဆီဆီ, အဝဲအိၣ်ဒီးအမူအဒါဖးဒိၣ်ဖးသွါတမ့ၢ်ဘၣ်. တၢ်အိၣ်ဖှိၣ်အဝဲအံၤန့ၣ်မ့ၢ်အဆံးအဃိသတးဒီး အဝဲန့ၣ်အိၣ်ဒၣ်အမူအဒါတစဲးဖိလီၤတမ့ၢ်ဘၣ်. တၢ်အိၣ်ဖှိၣ်ခဲလၢာ်န့ၣ် မ့ၢ်ကစၢ်ယ့ၣ်ၡူးခရံာ်ပာ်အီၤဒ်အမ့ၢ်အခၢၣ်စးအဃိသတးဒီး တၢ်အိၣ်ဖှိၣ်ခဲလၢာ်န့ၣ် အမူအဒါန့ၣ်မ့ၢ်ဒၣ်တၢ်တမံၤဃီလီၤ. အတၢ်ပညိၣ်ကွၢ်စိန့ၣ်မ့ၢ်ဒၣ်တၢ်တမံၤဃီလီၤ. တၢ်အိၣ်ဖှိၣ်ခဲလၢာ်လၢမုၢ်မဆါတနံၤညါအံၤလၢဟီၣ်ခိၣ်အံၤန့ၣ် ကဘၣ်မၤလၢထီၣ်ပှဲၤထီၣ်က့ၤကစၢ်ယ့ၣ်ၡူးခရံာ် အဘီအမုၢ်အတၢ်ဖံးတၢ်မၤန့ၣ် အဝဲအံၤန့ၣ်မ့ၢ်ဒၣ်တၢ်တခါလၢ ယအဲၣ်ဒိးတဲလၢအဆိန့ၣ်လီၤ. ဒီးပကွၢ်ကဒါက့ၤလၢလံာ်လီၣ်ဖျါညါပူၤန့ၣ် ပကထံၣ်ဘၣ် ကစၢ်ယ့ၣ်ၡူးခရံာ်န့ၣ် လဲၤတၢ်လၢတၢ်အိၣ်ဖှိၣ်နွံဖုအဘၢၣ်စၢၤ မုၢ်မဆါတနံၤညါအံၤန့ၣ် ပှၤခရံာ်ဖိပှၤစူၢ်က့ၤနာ်က့ၤတၢ်တနီၤန့ၣ် တဲဝဲဒၣ်ဒ်လဲၣ်န့ၣ် တၢ်အိၣ်ဖှိၣ်တလိၣ်ဘၣ်, တနံၤညါအံၤလိၣ်ဒၣ်နနာ်ကစၢ်ယ့ၣ်ၡူးခရံာ်လီၤ. တဝဲလံာ်စီဆှံတတဲပှၤဒ်န့ၣ်ဝဲ, လံာ်စီဆှံန့ၣ် ပာ်ဖျါဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် အိၣ်ဒီးအတၢ်အိၣ်ဖှိၣ်, ကစၢ်ယ့ၣ်ၡူးခရံာ်န့ၣ် လဲၤတၢ်လၢအတၢ်အိၣ်ဖှိၣ်, ကစၢ်ယ့ၣ်ၡူးခရံာ်န့ၣ် ကတိၤတၢ်ဒီးတၢ်အိၣ်ဖှိၣ်. အဃိသတးန့ၣ် ပကွၢ်လၢလံာ်စီဆှံအပူၤန့ၣ် ကစၢ်ယ့ၣ်ၡူးခရံာ်မၤသကိးတၢ်ဒီးအတၢ်အိၣ်ဖှိၣ်လီၤ. ဒီးပမ့ၢ်တဲဖုၣ်ဖုၣ်န့ၣ် ပတဲလၢ rapture မ့ၢ်နီၤ, တၢ်အိၣ်ဖှိၣ်အဆၢကတီၢ်မ့ၢ်ဝံၤဒီးကဘၣ်တၢ်စိာ်ထီၣ်ကဒါက့ၤန့ၣ် ကစၢ်ခရံာ်န့ၣ် ကစိာ်ထီၣ်ကဒါက့ၤအတၢ်အိၣ်ဖှိၣ်လီၤ. ဒီးလၢမူခိၣ်ပူၤဒိၣ်န့ၣ် ကစၢ်ယ့ၣ်ၡူးခရံာ်ကမၤတၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ် ကဖျီအသးဒီးအတၢ်အိၣ်ဖှိၣ်လီၤ. ကဖျီအသးဒီးတၢ်အိၣ်ဖှိၣ်လီၤ. အဃိသတးန့ၣ် တဲဝဲဒၣ်လၢတလးမုၢ် အတၢ်ဖျီဘၣ်, တလးမုၢ်အမူလၢမူခိၣ်န့ၣ်. ဆိုတော့ အဝဲအံၤန့ၣ် ပာ်ဖျါထီၣ်က့ၤတၢ်မနုၤလဲၣ်န့ၣ် ပာ်ဖျါဝဲဒၣ်လၢ တၢ်အိၣ်ဖှိၣ်မ့ၢ်တၢ်အကါဒိၣ်လၢမုၢ်မဆါတနံၤညါအံၤလီၤ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ကီၢ်ယူရပၤ ပပှၤကညီသ့ၣ်တဖၣ်လီၤ. ဘၣ်တဘၣ်န့ၣ် သုကအိၣ်ဒၣ်စှၤဂၤလီၤ. ဘၣ်တဘၣ်န့ၣ် သုကအိၣ်ဒၣ်အဂၤ 20, ဘၣ်တဘၣ်န့ၣ် သုကအိၣ်ဒၣ်အဂၤ 30, ဘၣ်တဘၣ်အိၣ်ဒၣ်အဂၤ 100 ကပိာ်ကပၤလီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲဒ်အံၤလီၤ. တၢ်အိၣ်ဖှိၣ်အဒိၣ်ဂ့ၤ တၢ်အိၣ်ဖှိၣ်အဆံးဂ့ၤန့ၣ် ပမူပဒါန့ၣ် ပမူပဒါပတဲဒၣ် ပတၢ်အိၣ်ဖှိၣ်အတၢ်ပညိၣ်ကွၢ်စိန့ၣ် မ့ၢ်ဒၣ်ပကမၤလၢထီၣ်ပှဲၤထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်ဘၣ်အသးလီၤ. မ့ၢ်ဒၣ်ပကမၤလၢထီၣ်ပှဲၤထီၣ်က့ၤ မူဒါလၢကစၢ်ယ့ၣ်ၡူးခရံာ်ဟ့ၣ်တ့ၢ်ပှၤသ့ၣ်တဖၣ်လီၤ. အဝဲအံၤန့ၣ်မ့ၢ်ဒၣ် တၢ်လၢယအဲၣ်ဒိးတဲလၢအဆိလီၤ. အဃိသတးန့ၣ် ပအဲၣ်ဒိးမၤလိသကိးကစၢ်ယ့ၣ်ၡူးတၢ်အိၣ်ဖှိၣ်အဂ့ၢ်လၢ F ဖိယဲၢ်ဖျၢၣ်ဘၣ်နီၤ. F ဖိယဲၢ်ဖျၢၣ်န့ၣ် ဘၣ်တဘၣ်န့ၣ် တဟါညါအံၤန့ၣ် ယတဲမ့ၢ်ဝံၤခံဖျၢၣ်ဒုး အဝဲအိၣ်တ့ၢ်ဆၢကစၢ်မ့ၢ်ဘၣ်တၢ်မ့ၢ်မၤန့ၢ်တၢ်ခွဲးတၢ်ယာ် ပကတဲက့ၤလၢခံဘၣ်နီၤ. အခီၣ်ထံးကတၢၢ်တဖျၢၣ်န့ၣ် ပတဲလၢတၢ်လၢတုၤနတဲတၢ်အိၣ်ဖှိၣ်အဂ့ၢ်န့ၣ် နဘၣ်နၢ်ပၢၢ် တၢ်အိၣ်ဖှိၣ်အဂ့ၢ်မိၢ်ပှၢ် ဘၣ်တဘၣ်န့ၣ် တၢ်အိၣ်ဖှိၣ်ယတဲ F ယဲၢ်ဖျၢၣ်န့ၣ် တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်ယအဲၣ်ဒိးတဲလၢ F ယဲၢ်ဖျၢၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်ဖးဒိၣ်လၢတၢ်အိၣ်ဖှိၣ်မုၢ်မဆါတနံၤညါအံၤကဘၣ်သ့ၣ်ညါလီၤ. တၢ်အိၣ်ဖှိၣ်ဖိဂ့ၤ တၢ်အိၣ်ဖှိၣ်သရၣ်ဂ့ၤ ကဘၣ်သ့ၣ်ညါလီၤ. တၢ်အိၣ်ဖှိၣ်အဒိၣ်ဂ့ၤ တၢ်အိၣ်ဖှိၣ်အဆံးဂ့ၤ ကဘၣ်သ့ၣ်ညါလီၤ. နဲနကဲ denomination မနုၤလဲၣ်, နဲနမ့ၢ်ဘျၢထံဂ့ၤ နမ့ၢ်ဖှံထံဂ့ၤ နမ့ၢ်တၢ်ကရူၢ်ကရၢအဂၤဂ့ၤ နမ့မ့ၢ်တၢ်အိၣ်ဖှိၣ်န့ၣ် နဘၣ်သ့ၣ်ညါလီၤ. အဝဲအံၤန့ၣ်မ့ၢ်ဒၣ်တၢ်ဂ့ၢ်ဖိယဲၢ်ဖျၢၣ်လီၤ. တၢတဖျၢၣ်န့ၣ်မ့ၢ်တၢ်မနုၤလဲၣ်န့ၣ် ကလၤဝါကျိာ်တဲလၢ foundation, foundation ပတဲလၢပှၤကညီကျိာ်န့ၣ် ပကတဲလၢတၢ်အခီၣ်တဃၣ်န့ၣ်, တၢ်အခီၣ်တဃၣ်, တၢ်အိၣ်ဖှိၣ်အခီၣ်တဃၣ် မ့ၢ်တၢ်မနုၤလဲၣ်. တနံၤညါအံၤ တၢ်အိၣ်ဖှိၣ်ဘၣ်သ့ၣ်ညါလီၤအသးလၢ တၢ်အိၣ်ဖှိၣ်န့ၣ် ဆၢထၢၣ်လၢတၢ်မနုၤအဖီခိၣ်လဲၣ်. တၢ်အိၣ်ဖှိၣ်န့ၣ် အိၣ်ဂၢၢ်အိၣ်ကျၢၤလၢတၢ်မနုၤအဖီခိၣ်လဲၣ်. တၢ်အိၣ်ဖှိၣ်န့ၣ် ဘၣ်မူလၢတၢ်မနုၤအဖီခိၣ်လဲၣ်. အဝဲအံၤန့ၣ် တၢ်အိၣ်ဖှိၣ်ကဘၣ်သ့ၣ်ညါ, တၢ်အိၣ်ဖှိၣ်ကဘၣ်သ့ၣ်ညါ. အဃိသတးန့ၣ် ပကွၢ်ကဒါက့ၤလံာ်စီဆှံ, လံာ်စီဆှံန့ၣ်ဒုး ပတဖးဘၣ်နီၤ အိၣ်ဒၣ်ပကတဲလီၤ. ပမ့ၢ်ထံၣ်ဘၣ်လံာ်မးသဲအဆၢဒိၣ် 16, ပမ့ၢ်ဖးလံာ်မးသဲအဆၢဒိၣ် 16 န့ၣ် ပကသ့ၣ်ညါဘၣ် မတၤအဂ့ၢ်လဲၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်တၢ်ကတိၤဖိတဘီ, ယကသူၣ်လီၤယတၢ်အိၣ်ဖှိၣ်လၢလၢၢ်အံၤအဖီခိၣ်လီၤ. ယကသူၣ်လီၤယတၢ်အိၣ်ဖှိၣ်အံၤလၢလၢၢ်အံၤအဖီခိၣ်. အခီပညီန့ၣ် တၢ်အိၣ်ဖှိၣ်န့ၣ် ပှၤလၢအသူၣ်ထီၣ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ခရံာ်လီၤ. ပှၤလၢအသူၣ်ထီၣ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ခရံာ်လီၤ. အဃိသတး တမ့ၢ်ယၤဘၣ်, တမ့ၢ်ယဖါတံၢ်ဘၣ်, တမ့ၢ်ယမုၢ်ဂၤဘၣ်, တမ့ၢ်ယဖံဘၣ်, တမ့ၢ်ယဖုဘၣ်. ပှၤလၢအသူၣ်ထီၣ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ခရံာ်လီၤ. တၢ်အိၣ်ဖှိၣ်အဒိၣ်ဂ့ၤ, တၢ်အိၣ်ဖှိၣ်အဆံးဂ့ၤ, သူၣ်ထီၣ်န့ၣ်မ့ၢ်ဒၣ်ခရံာ်လီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဒၣ် founder, မ့ၢ်ပှၤသူၣ်ထီၣ်တၢ်လီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ် မ့ၢ်လၢကစၢ်ယ့ၣ်ၡူးခရံာ်သူၣ်ထီၣ်အဃိသတးန့ၣ် တၢ်အိၣ်ဖှိၣ်န့ၣ်မ့ၢ်ဒၣ်ခရံာ်အတၢ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဒၣ်ခရံာ်အတၢ်လီၤ. တၢ်အိၣ်ဖှိၣ်အဒိၣ်လၢခရံာ်အတၢ်လီၤ. တၢ်အိၣ်ဖှိၣ်အဆံးလၢခရံာ်အတၢ်လီၤ. အဃိတဘျီတခီၣ်န့ၣ် ပဝဲပှၤမၤကစၢ်ယွၤအတၢ်မၤတဖၣ်န့ၣ် ပဘၣ်ပာ်သူၣ်ပာ်သး. တဘျီတခီၣ်န့ၣ် ပဆိကမိၣ်ဒ်လဲၣ်န့ၣ် ပှၤမ့ၢ်မၢပမၤတၢ်အိၣ်ဖှိၣ်သရၣ်န့ၣ် ပဝဲပဆၢမၤလၢတၢ်အိၣ်ဖှိၣ်လၢအဒိၣ်တယၢ, တၢ်အိၣ်ဖှိၣ်လၢ တၢ်မနုၤလဲၣ် အပှၤဂီၢ်မုၢ်အါ, တၢ်အိၣ်ဖှိၣ်ဖိအါ, အဝဲန့ၣ်မး ပဆိကမိၣ်အမျိုးလီၤ. ဘၣ်ဆၣ်တမ့ၢ်ဒ်န့ၣ်ဘၣ်. တၢ်အိၣ်ဖှိၣ်ဖးဒိၣ်လၢမ့ၢ်ဒၣ်ခရံာ်အတၢ်လီၤ. တၢ်အိၣ်ဖှိၣ်အဆံးဆံးဖိလၢမ့ၢ်ဒၣ်ခရံာ်အတၢ်အဃိသတး လၢနမၤတၢ်လၢတၢ်အိၣ်ဖှိၣ်လၢအဖးဒိၣ်နဘၣ်ဆိၣ်ဂ့ၤမ့ၢ်သ့န့ၣ် နမၤတၢ်လၢတၢ်အိၣ်ဖှိၣ်အဆံးလၢနဘၣ်ဆိၣ်ဂ့ၤသ့လီၤ. ဘၣ်မနုၤအဃိလဲၣ်န့ၣ် ပှၤဆိၣ်ဂ့ၤတၢ်န့ၣ် တမ့ၢ်ပှၤကညီဘၣ်. ပှၤဆိၣ်ဂ့ၤတၢ်န့ၣ် တမ့ၢ်ပှၤကညီဘၣ်. မ့ၢ်ဒၣ်မတၤလဲၣ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိသတးဒီး တၢ်ဂ့ၢ်အခီၣ်ထံးကတၢၢ်တခါလၢပဘၣ်ဒုးသ့ၣ်ညါ ပအဲၣ်ဒိးလၢတၢ်အိၣ်ဖှိၣ်ဖိသ့ၣ်တဖၣ်ကသ့ၣ်ညါန့ၣ် မ့ၢ်တၢ်မနုၤလဲၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိတဖၣ်ကသ့ၣ်ညါန့ၣ် တၢ်လၢတၢ်အိၣ်ဖှိၣ်န့ၣ် မ့ၢ်ခရံာ်အတၢ်လီၤ. တၢ်အိၣ်ဖှိၣ်န့ၣ်မ့ၢ် ခရံာ်သူၣ်ထီၣ်လၢအနီၢ်ကစၢ်လီၤ. ခရံာ်သူၣ်ထီၣ်လၢအနီၢ်ကစၢ်လီၤ. အဃိန့ၣ် မုၢ်မဆါတနံၤညါ မုၢ်မဆါတနံၤညါ ပညီနုၢ်တဲဝဲဒၣ် လၢတၢ်တပာ်သူၣ်ပာ်သးပူၤ ပှၤတနီၤန့ၣ် တဲဝဲဒၣ် တၢ်အိၣ်ဖှိၣ်အဝဲအံၤန့ၣ် ယဖုသူၣ်ထီၣ်, တၢ်အိၣ်ဖှိၣ်အဝဲအံၤန့ၣ် ယဖံသူၣ်ထီၣ်. ဘၣ်တဘၣ်န့ၣ် ကစၢ်ယ့ၣ်ၡူးခရံာ်စးထီၣ်တၢ်အိၣ်ဖှိၣ်အဝဲအံၤ ခီဖျိဒူၣ်ဖိထၢဖိတဒူၣ်, ခီဖျိပှၤခံဂၤသၢဂၤသ့, ဘၣ်ဆၣ်သနာ်က့န့ၣ် တၢ်အိၣ်ဖှိၣ်န့ၣ် တမ့ၢ်ဒူၣ်ဖိသၢဖိတဒူၣ်သူၣ်ထီၣ်ဘၣ်, တမ့ၢ်ပှၤခံဂၤသၢဂၤသူၣ်ထီၣ်ဘၣ်. တၢ်လၢတၢ်အိၣ်ဖှိၣ်န့ၣ် မ့ၢ်ခရံာ်သူၣ်ထီၣ်လၢအနီၢ်ကစၢ်လီၤ. အဝဲန့ၣ်လံာ်စီဆှံတဲဘၣ်ပှၤ, အဃိသတးဒီး တၢ်လၢတၢ်အိၣ်ဖှိၣ်န့ၣ် မ့ၢ်ခရံာ်အတၢ်အိၣ်ဖှိၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ပကဘၣ်သ့ၣ်ညါလၢအဆိန့ၣ်လီၤ. ဒီးပမ့ၢ်ဖးဒ် လံာ် မၤတၢ်အဆၢဒိၣ် 20 အဆၢဖိ 28 န့ၣ် ပာ်ဖျါဝဲဒၣ် တၢ်လၢတၢ်အိၣ်ဖှိၣ်န့ၣ် ခရံာ်ပှ့ၤက့ၤလၢအသွံၣ်လီၤ. ကစၢ်ယ့ၣ်ၡူးခရံာ်ပှ့ၤက့ၤလၢအသွံၣ်ဒၣ်ဝဲလီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ်မ့ၢ်ခရံာ်အတၢ်လီၤ. ခရံာ်ပှ့ၤက့ၤလၢအသွံၣ်အဃိသတးန့ၣ် မ့ၢ်ခရံာ်အတၢ်လီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ် ပဝဲပမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်, ပမ့ၢ်တၢ်အိၣ်ဖှိၣ်တၢ်ခ့တၢ်ပှၤသ့ၣ်တဖၣ်, ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်လၢတၢ်အိၣ်ဖှိၣ်ပူၤန့ၣ် နမၤဖဲနသးတန့ၢ်ဘၣ်. နမၤဖဲနသးတန့ၢ်လဲၣ်န့ၣ် တၢ်အိၣ်ဖှိၣ်န့ၣ်တမ့ၢ်နတၢ်ဘၣ်. တၢ်အိၣ်ဖှိၣ်န့ၣ်မ့ၢ်ခရံာ်အတၢ်လီၤ. တၢ်အိၣ်ဖှိၣ်န့ၣ်မ့ၢ်ခရံာ်အတၢ်လီၤ. အဃိသတးန့ၣ် တၢ်အိၣ်ဖှိၣ်မ့ၢ်ခရံာ်အတၢ်အဃိန့ၣ် ကစၢ်ဟီၣ်ခိၣ်အံၤ တၢ်လၢတၢ်အိၣ်ဖှိၣ်န့ၣ် မ့ၢ်အိၣ်ဒီးအတၢ်ကွၢ်ဆၢၣ်မဲာ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ခရံာ်တပျဲအတၢ်အိၣ်ဖှိၣ်ဟးမၢ်, အတၢ်အိၣ်ဖှိၣ်ဟးဂီၤဘၣ်. ပှၤကညီမ့ၢ်ကူၣ်ထီၣ်ဒ်လဲၣ်ဒ်လဲၣ် တၢ်အိၣ်အသးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တၢ်လၢခရံာ်အတၢ်အိၣ်ဖှိၣ်န့ၣ် ကစၢ်ခရံာ်တမၤဟးဂီၤဘၣ်. ပသ့ၣ်ညါလီၤ ပဝဲပှၤကညီတကလုာ်အံၤန့ၣ် ပဘၣ်ကီဘၣ်ခဲလၢ ပကီၢ်မိၢ်ပှၢ်ညါပူၤန့ၣ် ပကသ့ၣ်ညါလၢ ကီၢ်ဆၢတခီန့ၣ် တၢ်အိၣ်ဖှိၣ်ဆၢဟးမှံဟးဃ့ၢ်မှံဟးဖျိးလီၤ. တၢ်အိၣ်ဖှိၣ်ဆၢန့ၣ် ဟးမၢ်အံၤ ပှၤတဲ, ဘၣ်ဆၣ်တၢ်အိၣ်ဖှိၣ်ဆၢန့ၣ် ကစၢ်ခရံာ်တပျဲအဟးမၢ်ဘၣ်. ဟဲပၢၢ်ထီၣ်လၢဖဲလဲၣ်န့ၣ်, လဲၤပၢၢ်ထီၣ်လၢဖဲလဲၣ်န့ၣ်, လဲၤပၢၢ်ထီၣ်လၢကီၢ်ယူရပၤ, လဲၤပၢၢ်ထီၣ်လၢကီၢ်အမဲရကၤ, လဲၤပၢၢ်ထီၣ်လၢကီၢ်အီစထြ့လယါ, လဲၤပၢၢ်ထီၣ်လၢကီၢ်အဂၤတဖၣ်လီၤ. အဝဲအံၤန့ၣ် ပာ်ဖျါတၢ်မနုၤလဲၣ်န့ၣ် ပာ်ဖျါဒီးတၢ်လၢတၢ်အိၣ်ဖှိၣ်န့ၣ် မ့ၢ်ခရံာ်ပှ့ၤက့ၤလၢအသွံၣ်စီဆှံအဃိန့ၣ် မ့ၢ်ခရံာ်အတၢ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်ဖိတခါလၢပကဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ် မ့ၢ်ခရံာ်အတၢ်အဃိသတးန့ၣ် အလီၢ်အိၣ်လၢပကဘၣ်ပာ်ကဲအီၤလီၤ. တၢ်အိၣ်ဖှိၣ်န့ၣ် ပကဘၣ်ပာ်ကဲအီၤလီၤ. ပကဘၣ်ပာ်လုၢ်ပာ်ပှ့ၤအီၤလီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်န့ၣ် မ့ၢ်အလုၢ်အပှ့ၤဒိၣ်ထဲလဲၣ်န့ၣ် ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် ဘၣ်ပှ့ၤက့ၤလၢအသွံၣ်စီဆှံအဃိ, မ့ၢ်တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်န့ၣ် အဝဲမ့ၢ်တၢ်လၢပသမၢအလီၢ်တအိၣ်ဘၣ်န့ၣ်လီၤ. ဒီးလံာ်စီဆှံဖိတဒ့ ဖျါဖဲလံာ် 1 ကရံၣ်သူး အဆၢဒိၣ် 3 အဆၢဖိ 11 န့ၣ် တဲဝဲဒၣ်လၢ တၢ်အိၣ်ဖှိၣ်အခီၣ်ထံး, တၢ်အိၣ်ဖှိၣ်အခီၣ်ထံးန့ၣ် မ့ၢ်ဒၣ်ခရံာ်လီၤ. ပတၢ်အိၣ်မူအခီၣ်ထံးန့ၣ် မ့ၢ်ဒၣ်ခရံာ်လီၤ. အခီပညီန့ၣ် မ့ၢ်တၢ်မနုၤလဲၣ်န့ၣ် ပ foundation န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. တၢ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ် ဆၢထၢၣ်လၢတၢ်အဂၤအဖီခိၣ်တသ့ဘၣ်. တၢ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ် သန့ၤအသးလၢတၢ်အဂၤတသ့ဘၣ်. ဘၣ်တဘၣ်န့ၣ် ပမၤပဒိၣ်ပပှၢ်အတၢ်မၤသ့, ပမၤပထူစံာ်သ့, ပမၤ company အတၢ်မၤသ့, ပလုၢ်အီၣ်ပသးသမူလၢအဂၤသ့, ဘၣ်ဆၣ်ပအိၣ်ဂၢၢ်အိၣ်ကျၢၤတခီသ့ဒၣ်ထဲကစၢ်ယ့ၣ်ၡူးခရံာ်လီၤ. ပအိၣ်ဂၢၢ်အိၣ်ကျၢၤသ့ဒၣ်ထဲကစၢ်ယ့ၣ်ၡူးခရံာ်လီၤ. ပတၢ်အိၣ်မူန့ၣ် ဘံၣ်ဘၢလီၤတံၢ်လီၤဆဲး သ့ဒၣ်ထဲကစၢ်ယ့ၣ်ၡူးခရံာ်လီၤ. အဝဲအံၤန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးလၢခံတခါဘၣ်နီၤ, လၢခံတခါန့ၣ် အဝဲဘၣ်ဃးဒီးတၢ်အဝဲအံၤန့ၣ် ပကဘၣ်ဆိကမိၣ်တၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမး ဘၣ်ဆၣ်ယကတဲက့ၤခဲကဘၣ်နီၤ. လၢခံတခါန့ၣ် လံာ်စီဆှံအ့းဖ့းစူးအဆၢဒိၣ် 1 အဆၢဖိ 22 န့ၣ် တဲဝဲဒၣ် တၢ်လၢတၢ်အိၣ်ဖှိၣ်န့ၣ်မ့ၢ်ခရံာ်အနီၢ်ခိလီၤတဲ. အခီၣ်ထံးန့ၣ်မ့ၢ်ခရံာ်လီၤ, အနီၢ်ခိန့ၣ်မ့ၢ်ခရံာ်လီၤ, မ့ၢ်ခရံာ်အနီၢ်ခိစ့ၢ်ကီးလီၤ. ဒီးနမ့ၢ်ဖးလၢလံာ်အ့းဖ့းစူးအဆၢဒိၣ် 5 အဆၢဖိ 23 န့ၣ် တဲဝဲဒၣ်ဒ်လဲၣ်န့ၣ်, တၢ်လၢတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်အခိၣ်န့ၣ်မ့ၢ်ခရံာ်လီၤ. ဆိုတော့ အခီၣ်တဃၣ်မ့ၢ်ခရံာ်, အနီၢ်ကစၢ်မ့ၢ်ခရံာ်, အခိၣ်မ့ၢ်ခရံာ်အဃိသတးန့ၣ် တၢ်လၢတၢ်အိၣ်ဖှိၣ်န့ၣ်မ့ၢ်ဒၣ်ခရံာ်လီၤ. တၢ်အိၣ်ဖှိၣ်န့ၣ်ခရံာ်လီၤ. အဃိသတးန့ၣ် တၢ်လၢတၢ်အိၣ်ဖှိၣ်န့ၣ် ကဘၣ်လီၣ်ဖျါထီၣ်ကစၢ်ခရံာ်အတၢ်အဲၣ်, တၢ်လၢတၢ်အိၣ်ဖှိၣ်န့ၣ် ကဘၣ်ဟ့ၣ်ထီၣ်ကစၢ်ခရံာ်အတၢ်အဲၣ်, တၢ်လၢတၢ်အိၣ်ဖှိၣ်န့ၣ် ကဘၣ်မၤကစၢ်ခရံာ်အတၢ်မၤ, တၢ်လၢတၢ်အိၣ်ဖှိၣ်န့ၣ် ကဘၣ်ကတိၤကစၢ်ခရံာ်အတၢ်ကတိၤ, အဝဲအံၤန့ၣ်မ့ၢ်တၢ်လၢအကါဒိၣ်ဒိၣ်မးလီၤ. အဝဲလီၤလီၤဆီဆီ ပဝဲပှၤကညီတကလုာ်အံၤဒုး ယဆိကမိၣ် ပကဘၣ်မၤလီၤတံၢ်က့ၤ ပကဘၣ်မၤဂ့ၤထီၣ်က့ၤ ပတၢ်အိၣ်မူ အတၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးလီၤ. ဘၣ်မနုၤအဃိလဲၣ်န့ၣ် တၢ်လၢပဝဲပှၤကညီတကလုာ်န့ၣ် ပအိၣ်ဒီးတၢ်ကွၢ်ဆၢၣ်မဲာ်လၢအကီအခဲသ့ၣ်တဖၣ်, ဘၣ်တၢ်ဆီၣ်တံၢ်အီၤ, ဘၣ်တၢ်မၤအၢမၤနးအီၤ, ဘၣ်တၢ်ဒွဲၣ်ကွံာ်အဒူသဝီသ့ၣ်တဖၣ်, ဘၣ်တၢ် တဲလဲၣ် ဘၣ်တၢ်မၤတရီတပါအီၤလၢကျဲအဘိဘိလီၤ. အဃိသတးန့ၣ် ပဝဲပှၤကညီတကလုာ်န့ၣ် တုၤဒၣ်လဲာ် ပသးဆါ ပှၤမၤအၢမၤနးပှၤသ့ၣ်တဖၣ်, ပမ့ၢ်တဲရှဲရှဲဖိဒီး ပသးဆါပှၤပယီၤဖိသ့ၣ်တဖၣ်, တုၤဒၣ်လဲာ်သရၣ်သမါတနီၤဒၣ်လဲာ်န့ၣ်တဲ ယလဲၤထီၣ်မူခိၣ်ဘီ မ့ၢ်ထံၣ်ပယီၤဒီး ကစ့စံၣ်လီၤကဒါက့ၤလီၤ တဲဒ်န့ၣ် စးမ့ၢ်အိၣ်တနီၤလီၤ. အဝဲအံၤန့ၣ် မ့ၢ်ပအဲၣ်ဒိးတဲတၢ်ဂ့ၢ်ဖိတခါန့ၣ် မ့ၢ်တၢ်မနုၤလဲၣ်န့ၣ် တၢ်လၢခရံာ်အတၢ်အိၣ်ဖှိၣ်န့ၣ် ပကဘၣ်ပာ်ဖျါထီၣ်ကစၢ်ခရံာ်အတၢ်အဲၣ်လီၤ. ဘၣ်တဘၣ်န့ၣ် ပှၤတနီၤကဆိကမိၣ်လီၤ ဒီးပှၤမၤအၢမၤနးနၤထဲန့ၣ်ညါန့ၣ် ပှၤမၤတရီတပါနၤထဲန့ၣ်ညါန့ၣ် နသးလဲၤပျးကစၢ်ခရံာ်အတၢ်အဲၣ်ဒ်လဲၣ်. တမ့ၢ်ဘၣ်. ကစၢ်ခရံာ်န့ၣ် ကစၢ်ခရံာ်န့ၣ်အဲၣ်တၢ်အိၣ်ဖှိၣ်အဃိ ပှ့ၤက့ၤတၢ်အိၣ်ဖှိၣ်လၢအသွံၣ်, ဒီးတၢ်အိၣ်ဖှိၣ်န့ၣ်မ့ၢ်ကစၢ်ခရံာ်အတၢ်အဃိသတးန့ၣ် တၢ်အိၣ်ဖှိၣ်န့ၣ်ကဘၣ်ပာ်ဖျါထီၣ်ကစၢ်ခရံာ်အတၢ်အဲၣ်လီၤ. တၢ်အိၣ်ဖှိၣ်န့ၣ်ကဘၣ်ဖျါပာ်ကတိၤကစၢ်ခရံာ်အတၢ်ကတိၤသ့ၣ်တဖၣ်လီၤ. မုၢ်မဆါတနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးတခါန့ၣ်မ့ၢ်တၢ်မနုၤလဲၣ်န့ၣ် တၢ်လၢပကဘၣ်ပာ်သူၣ်ပာ်သးတခါန့ၣ် မ့ၢ်တၢ်မနုၤလဲၣ်န့ၣ် တနံၤညါအံၤ တၢ်ဆိကမိၣ်ဖိတဘီလၢယအဲၣ်ဒိးထုးထီၣ်တၢ်သံကွၢ်ဘၣ်နီၤ, တနံၤညါအံၤ ခရံာ်အတၢ်အိၣ်ဖှိၣ် ပတဲလီၤပသးလၢပမ့ၢ်ခရံာ်အတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ဝဲအံၤန့ၣ် တၢ်ကတိၤလၢကစၢ်ယ့ၣ်ၡူးခရံာ်တိၢ်ကတိၤသ့ၣ်တဖၣ် တနံၤညါအံၤ ကစၢ်ခရံာ်အတၢ်အိၣ်ဖှိၣ်မ့ၢ်တကတိၤလၢၤဘၣ်န့ၣ် တၢ်မၤလၢကစၢ်ယ့ၣ်ၡူးခရံာ်မၤတဖၣ် တနံၤညါအံၤ တၢ်အိၣ်ဖှိၣ်မ့ၢ်တမၤလၢၤဘၣ်န့ၣ်, တၢ်သိၣ်လိလၢကစၢ်ယ့ၣ်ၡူးခရံာ်သိၣ်လိသ့ၣ်တဖၣ် တနံၤညါအံၤ တၢ်အိၣ်ဖှိၣ်မ့ၢ်တသိၣ်လိလၢၤဘၣ်န့ၣ် တၢ်အိၣ်ဖှိၣ်ကဲတၢ်အိၣ်ဖှိၣ်န့ၣ် အခီပညီကအိၣ်မနုၤလဲၣ်. အခီပညီကအိၣ်မနုၤလဲၣ်. ကစၢ်ယ့ၣ်ၡူးခရံာ်သူၣ်ထီၣ်တၢ်အိၣ်ဖှိၣ်န့ၣ် မ့ၢ်ဒၣ်ဒ်သိးကအိၣ်မူလၢအခၢၣ်စးလီၤ, ဒ်သိးကလီၣ်ဖျါထီၣ်အတၢ်မ့ၢ်တၢ်လီၤ. ဘၣ်ဆၣ်သနာ်က့ တနံၤညါအံၤ တၢ်အိၣ်ဖှိၣ်မ့ၢ်တလီၣ်ဖျါထီၣ်လၢၤ, တၢ်အိၣ်ဖှိၣ်မ့ၢ်တကတိၤ, တၢ်အိၣ်ဖှိၣ်မ့ၢ်တသိၣ်လိလၢၤ ကစၢ်ခရံာ်အတၢ်ကတိၤသ့ၣ်တဖၣ်, ကစၢ်ခရံာ်အတၢ်သိၣ်လိသ့ၣ်တဖၣ်န့ၣ် တနံၤညါအံၤ ခရံာ်အတၢ်အိၣ်ဖှိၣ်န့ၣ် ကမ့ၢ်တၢ်သးအုးလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်တခါလၢယအဲၣ်ဒိးပာ်ဖျါတစဲးဖိစ့ၢ်ကီးန့ၣ်လီၤ. ဒီးယအဲၣ်ဒိးကတိၤအါထီၣ်, ယအဲၣ်ဒိးကတဲအါတၢ်ဂ့ၢ်အဝဲအံၤတစဲး ဘၣ်ဃးဒီးအခီၣ်တဃၣ်လီၤ. တနံၤညါအံၤ ခရံာ်အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပခီၣ်တဃၣ်မ့ၢ်ကစၢ်ယ့ၣ်ၡူးခရံာ်လီၤ. အဃိသတးန့ၣ် ခရံာ်အတၢ်အိၣ်ဖှိၣ်ဖိခဲလၢာ်န့ၣ် ကဘၣ်ဆၢထၢၣ်လၢကစၢ်ခရံာ်အပူၤ, ကဘၣ်နာ်ကစၢ်ယ့ၣ်ၡူးခရံာ်, ကဘၣ်အဲၣ်ကစၢ်ခရံာ်လီၤ. တၢ်အိၣ်ဖှိၣ်န့ၣ် ဂၢၢ်ကျၢၤသ့လၢတၢ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်န့ၣ် ဂၢၢ်ကျၢၤသ့ဒၣ်လၢပအဲၣ်ခရံာ်, ပတၢ်အဲၣ်ခရံာ်ဂၢၢ်ထီၣ်ကျၢၤထီၣ်လီၤ. တၢ်အိၣ်ဖှိၣ်န့ၣ် ဂၢၢ်ထီၣ်ကျၢၤထီၣ်သ့ဒၣ်ခီဖျိပတၢ်နာ်ခရံာ်ဂၢၢ်ထီၣ်ကျၢၤထီၣ်လီၤ. တၢ်အိၣ်ဖှိၣ်န့ၣ် ဂၢၢ်ထီၣ်ကျၢၤထီၣ်သ့ခီဖျိဒၣ်လၢ ပတၢ်ဆၢထၢၣ်လၢ ကစၢ်ခရံာ်အပူၤလၢထီၣ်ပှဲၤထီၣ်လီၤ. အဝဲအံၤန့ၣ်မ့ၢ်တၢ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤ တၢ်အိၣ်ဖှိၣ်ဒ်သိးကသ့ၣ်ညါက့ၤခရံာ်န့ၣ် တနံၤညါအံၤ တၢ်အိၣ်ဖှိၣ်ဖိသ့ၣ်တဖၣ်ဒ်သိးကသ့ၣ်ညါ တနံၤညါအံၤ ပှၤစူၢ်က့ၤနာ်က့ၤတၢ်တဖၣ်ဒ်သိးကသ့ၣ်ညါက့ၤခရံာ်န့ၣ် အဝဲအံၤန့ၣ်မ့ၢ်တၢ်အါဒိၣ်လၢ ပဝဲသ့ၣ်ခဲလၢာ်အဂီၢ်န့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သးန့ၣ်လီၤ. ကဲ မ့ၢ်စံးန့ၣ်န့ၣ် ပကွၢ်ကဒါက့ၤလံာ်စီဆှံန့ၣ် ပကထံၣ်တၢ်မနုၤလဲၣ်, ပကထံၣ်ဘၣ်ကစၢ်ယ့ၣ်ၡူးခရံာ်တဲလီၤအသးလၢ ယမ့ၢ်မတၤမတၤလီၤ. ယမ့ၢ်မတၤမတၤလီၤ. အဒိန့ၣ် ပမ့ၢ်ပဖးလံာ်ယိၤဟၣ်ဒီတဘ့ၣ်ညါန့ၣ် နကထံၣ်ဘၣ် ယ့ၣ်ၡူးတဲလီၤအသး ယစံးဘၣ်တဲဘၣ်သုတီတီအံၤ, အဝဲတဲတၢ်ကတိၤဖိတဖျၢၣ်, ယစံးဘၣ်တဲဘၣ်သုတီတီအံၤ, ယဲဒၣ်အံၤ ယမ့ၢ်ကိၣ်မူလီၤ. ယမ့ၢ်ကိၣ်မူလီၤ. အခီပညီ ကစၢ်ယ့ၣ်ၡူးခရံာ်န့ၣ် တမ့ၢ်တၢ်ကလီကလးဘၣ်. ကစၢ်ယ့ၣ်ၡူးခရံာ်န့ၣ် တမ့ၢ်ဟဲအိၣ်လီၤအိၣ်ဖျဲၣ် ဟဲလီၤအိၣ်လၢဟီၣ်ခိၣ်33 နံၣ်ဒီးအတၢ်အိၣ်မူကတၢၢ်ဖဲန့ၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်မူလီၤ. မ့ၢ်ကိၣ်မူလီၤ. ကိၣ်လီၤတမ့ၢ်ကိၣ်ယိယိဘၣ်, မ့ၢ်ကိၣ်လၢအမူလီၤ. အဝဲအံၤသံတသ့ဘၣ်. အဃိသတးန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤ. ပကွၢ်ကဒါက့ၤလၢလံာ်စီဆှံန့ၣ် လံာ်စီဆှံအိၣ်ဒီး တၢ်ဂ့ၢ်တၢ်ကျိၤအါမးလၢအသိၣ်လိပဝဲသ့ၣ်တဖၣ်ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်လီၤ. အဒိန့ၣ် ပကတဲဒၣ်တၢ်အဒိဖိ အါစုအါဘျီန့ၣ် ပဝဲပဘၣ်ယိၣ်လံာ်စီဆှံ လံာ်မးသဲန့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤလၢ တၢ်လၢပှၤဟီၣ်ခိၣ်ဖိန့ၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘှီ, ပဘၣ်ယိၣ်ဘၣ်ဘှီလၢပကအီၣ်ဘၣ်ကအီဘၣ်, ပဘၣ်ယိၣ်ဘၣ်ဘှီလၢပကကူဘၣ်သိဘၣ်, ပဘၣ်ယိၣ်ဘၣ်ဘှီလၢပတၢ်အိၣ်မူအဂ့ၢ်လီၤ. ဘၣ်ဆၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်တဲဝဲဒၣ် ယဲဒၣ်အံၤယမ့ၢ်ကိၣ်မူ, သုမ့ၢ်နာ်ယၤန့ၣ် သုတသံဘၣ်, သုမ့ၢ်နာ်ယၤန့ၣ် သုကမူလီၤ. တလိၣ်သုကိၢ်သုဂီၤလၢသုတၢ်အီၣ်တၢ်အီအဂီၢ်ဘၣ်, တလိၣ်သုကိၢ်သုဂီၤလၢသုကကူကကၤဘၣ်အဂီၢ်ဘၣ်. ဘၣ်မနုၤအဃိလဲၣ်န့ၣ် ယဲယမ့ၢ်တၢ်မူလီၤ. အဝဲအံၤန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ယဲယအိၣ်လၢယတၢ်အိၣ်ဖှိၣ်န့ၣ်, လၢယတၢ်အိၣ်ဖှိၣ်န့ၣ် ယဲယကဲ ဒီး လၢအပူၤကွံာ် အပူၤကွံာ် ဖဲပတၢ်အိၣ်ဖှိၣ်ဖိန့ၣ် 75 မျးကယၤန့ၣ် မ့ၢ်ပှၤထူစံာ်ဖိ, ဒီးပှၤထူစံာ်ဖိဒီး အနံၣ်အဝဲန့ၣ်န့ၣ် ဘၣ်လၢတၢ်စူၢ်ဘၣ်ဆါ ဘၢအီၤနီတဘျီဘၣ်, တၢ်ခံးတၢ်နၤတမၤနၢၤအီၤနီတဘျီဘၣ်, တၢ်ခံးတၢ်နၤမၤနၢၤအီၤလၢတသ့ဘၣ်. အတၢ်အိၣ်မူန့ၣ် အတၢ်အိၣ်မူန့ၣ် ကဘၣ်လဲၤဖဲလဲၣ်ဖဲလဲၣ်န့ၣ် အဝဲသ့ၣ်ညါထီဘိလီၤ. ဘၣ်မနုၤအဃိလဲၣ်န့ၣ် ခရံာ်မ့ၢ်အတၢ်ကပီၤလီၤ. ခရံာ်မ့ၢ်အတၢ်ကပီၤလီၤ. အဃိသတးန့ၣ် လၢတၢ်ကီတၢ်ခဲအပူၤ အဝဲကဘၣ်မၤမနုၤလဲၣ်န့ၣ် တလိၣ်အဝဲကိၢ်ဘၣ်. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်အိၣ်ဒီးအီၤလီၤ. အဝဲသ့ၣ်ညါကစၢ်ယ့ၣ်ၡူးခရံာ်အိၣ်ဒီး အဝဲသ့ၣ်ညါကစၢ်ယ့ၣ်ၡူးခရံာ်မ့ၢ်တၢ်ကပီၤလီၤ. ကစၢ်ခရံာ်ကနဲၣ်အကျဲလီၤ. ပသ့ၣ်ညါလီၤ. မုၢ်မဆါတနံၤညါအံၤ ပတဲလၢ global pandemic ပတဲလၢ တၢ်သံတၢ်ဆါတတြီၤ လၢအဘၣ်ဟီၣ်ခိၣ်ဒီတဖျၢၣ်လၢအမ့ၢ် COVID-19 ပသ့ၣ်ညါလီၤ. ပတလဲၤဟးထီၣ်ဘၣ်လၢတၢ်ချၢဘၣ်. လၢကီၢ်ယူရပၤတခီဒီး တၢ်ကီတၢ်ခဲအိၣ်ဒ်လဲၣ်ပတဲတဘၣ်ဘၣ်. မ့မ့ၢ်လၢကီၢ်ပထံပကီၢ်ကီၢ်မိၣ်ပှၢ်ကီၢ်လါဖဲအံၤဒုး သုသ့ၣ်ညါလီၤ. ပဝဲပအိၣ်ဒၣ်လၢဟံၣ်လီၤ. 2 လါအတီၢ်ပူၤန့ၣ် ပအိၣ်ဒၣ်လၢဟံၣ်လီၤ. ပတလဲၤနီတတီၤဘၣ်. ယဲတဘျီတခီၣ်အိၣ်ဒၣ် ပဝဲပဘၣ်လဲၤခီၣ် ပဘၣ်လဲၤခီၣ်က့ၤ ဖဲအနးကတၢၢ်အဆၢကတီၢ်န့ၣ် ပဘၣ်လဲၤခီၣ်က့ၤပသရၣ်သမါဆဲန့ၣ်, ဒီးယလဲၤခီၣ်က့ၤဒီး လၢပခီၣ်က့ၤအကျါန့ၣ် ကိးမိၢ်ထံၣ်အလံာ်စီဆှံကၠိခိၣ်စၢၢ်မ့ၢ်နီၤ သရၣ်ဒိၣ်ပာ်တဂၤ အဝဲပကတိၤလိာ်သကိးတၢ်ဒီး အဝဲတဲဒ်အံၤ COVID တခါ မ့ၢ်ဆဲးယံာ်ထီၣ်တစဲးဒုး ပဝဲပှၤမၤတၢ်သးခုကစီၣ်ဆၢဒုး ပကလီၤဒိခဲလၢာ်လီၤ. ပဟးဖဲလဲၣ်မးတသ့လၢၤဘၣ်. ဘၣ်ဆၣ်ယဲ ပဘၣ်ယအဲၣ်ဒိးတဲဒ်အံၤဘၣ် COVID ဟဲမဆါ ဖဲအမိၢ်ဟဲမဟဲမဆါ ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် တလီၤပှီၢ်လၢတၢ်ဂ့ၢ်အဝဲအံၤအဃိဘၣ်. ဘၣ်မနုၤအဃိန့ၣ် ပဆၢထၢၣ်န့ၣ် ပတဆၢထၢၣ်လၢ ဟီၣ်ခိၣ်အဂ့ၢ်အကျိၤလၢၤဘၣ်. ပဆၢထၢၣ်ဒၣ်လၢကစၢ်ယ့ၣ်ၡူးခရံာ်အဖီခိၣ်လီၤ. အဝဲအံၤန့ၣ်မ့ၢ်တၢ်တခါလၢပကဘၣ်သ့ၣ်ညါစ့ၢ်ကီးလီၤ. အဃိသတး မုၢ်မဆါတနံၤညါအံၤ တၢ်အိၣ်ဖှိၣ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်တဖၣ် မၤအါထီၣ်ပတၢ်သ့ၣ်ညါခရံာ်, မၤအါထီၣ်ပတၢ်အဲၣ်ခရံာ်, အဝဲအံၤန့ၣ်မ့ၢ်တၢ်အကါဒိၣ်ဒိၣ်မးလီၤ. လံာ်စီဆှံတဲ ယိၤဟၣ်အဆၢဒိၣ် 14 အဆၢဖိ 6 တဲဝဲဒၣ်, ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီတၢ်မူလီၤ. ပတဲပသ့ၣ်ညါအံၤ ကျဲတၢ်မ့ၢ်တၢ်တီတၢ်မူ တဘျီတခီၣ် ပတဲလီၤပသးလၢ တၢ်လၢကစၢ်ယ့ၣ်ၡူးခရံာ်န့ၣ် ဒိလီၤအသးန့ၣ်, ဒိလီၤအသးန့ၣ် ပကတဲလဲၣ်, ဒိလီၤအသးန့ၣ် မၤအသးတမျိုးတပါ, မၤအသး, ဒိလီၤအသးဒ်သိး ပကတဲလဲၣ်, မ့ၢ်လၢပတၢ်ဆိကမိၣ်တထီၣ်ဘးအဃိဘၣ်နီၤ. ကစၢ်ယ့ၣ်ၡူးခရံာ်အတၢ်ဒိလီၤအသးတဘျီတဘျီန့ၣ် လီၤဆိကမိၣ်ဖးဒိၣ်ညါ. အခဲအံၤကစၢ်ယ့ၣ်ၡူးခရံာ်ဒိလီၤအသးလၢ ယဲဒၣ်အံၤယမ့ၢ်ကျဲ, ယဲဒၣ်အံၤယမ့ၢ်ကျဲ ဒီးပဆိကမိၣ်အီၤ, ယဲဒၣ်အံၤယမ့ၢ်ကျဲ အခီပညီအဲၣ်ဒိးတဲတၢ်မနုၤလဲၣ်, ကစၢ်ယ့ၣ်ၡူးခရံာ်ဘၣ်မနုၤဘၣ်လဲၤဒိလီၤအသးလၢကျဲလဲၣ်. ဘၣ်ဆၣ်ပသ့ၣ်ညါလီၤ. ပလဲၤဖဲလဲၣ်ဂ့ၤ ပလဲၤဖဲ ပလဲၤတၢ်ဘါယွၤကၠိ ပလဲၤတၢ်မၤဂ့ၤန့ၣ် ပဘၣ်လဲၤတၢ်လၢကျဲလီၤ. ပဘၣ်လဲၤတၢ်လၢကျဲလီၤ ယိယိဖိလီၤ. ကျဲမ့ၢ်အိၣ်န့ၣ် ပတုာ်ဆူပတၢ်မၤလီၤ. ကျဲမ့ၢ်အိၣ်န့ၣ် ပလဲၤတၢ်သ့လီၤ. ကျဲမ့ၢ်အိၣ်န့ၣ် ပတုာ်တၢ်လီၢ်လၢပအဲၣ်ဒိးတုၤလီၤ. အဝဲန့ၣ်အခီပညီန့ၣ်မ့ၢ်တၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ကဆှၢပှၤလီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ကျဲလၢပတၢ်အိၣ်မူပကဘၣ်လဲၤတၢ်လီၤ. ပကဘၣ်လဲၤတၢ်လီၤ. အဝဲန့ၣ်မ့ၢ်တၢ်လၢပကဘၣ်ပာ်ဒိၣ် ပကွၢ်ကဒါက့ၤပှၤအံၣ်စရ့လးဖိ, ပှၤအံၣ်စရ့လးဖိအိၣ်လၢကီၢ်အဲၤကူပတူးဟဲစံးထွဲထီၣ်လီၤ. ပတဲအဖုၣ်ဘၣ်နီၤ, ပကတဲဒၣ်အဖုၣ် ကစၢ်ယွၤမၤတၢ်လီၤလး လၢကီၢ်အဲၤကူပတူးထဲလဲၣ်ထဲလဲၣ် ပတတဲလၢၤဘၣ်. မၤတၢ်လီၤလးအါအါဂီၢ်ဂီၢ်ဒီး ပှၤအဲၤကူပတူး ပှၤအံၣ်စရ့လးဖိဟဲက့ၤလီၤ. ဟဲက့ၤလၢတၢ်သူၣ်ခုသးခု, ဟဲက့ၤလၢတၢ်သူၣ်ခုသးခုလီၤ. ပှၤအဲၤကူပတူးဖိဆၢ, ပှၤအံၣ်စရ့လးဖိဆၢသူၣ်ခုသးခုဟဲက့ၤလီၤ, ဟဲက့ၤ ဟဲက့ၤ ဟဲက့ၤ. ပှၤဆှၢအီၤန့ၣ်မ့ၢ်မတၤလဲၣ်န့ၣ် မ့ၢ်ကစၢ်ယွၤလီၤ. ဟဲက့ၤ က့ၤ က့ၤ က့ၤ. ကစၢ်ယွၤတခီန့ၣ် မ့ၢ်အဲၣ်ဒိးလီၤလ့ပှၤအံၣ်စရ့လးဖိဆၢ, မ့ၢ်အဲၣ်ဒိးဟ့ၣ်ထီၣ်တၢ်ဆိကမိၣ်, မ့ၢ်အဲၣ်ဒိးဒုးသ့ၣ်ညါတၢ်မနုၤလဲၣ် တဲတဘၣ် ဟဲက့ၤတဘျီ ပှၤအံၣ်စရ့လးဖိလၢတၢ်သူၣ်ခုသးခု စိာ်ထီၣ်အတၢ်ဖိတၢ်လံၤ စိာ်ထီၣ်အတၢ်ထူးတၢ်တီၤဟဲက့ၤလီၤ. ဟဲက့ၤန့ၣ် အတၢ်သးခုဆၢန့ၣ် ကတၢၢ်ဖဲလဲၣ်ခါလဲၣ်န့ၣ် ဟဲက့ၤကတၢၢ်ဖဲထံၣ်ဘၣ်ပီၣ်လဲၣ်ဂီၤလီၤ. တုၤပှၤအံၣ်စရ့လးဖိတဖၣ်ထံၣ်ဘၣ်ပီၣ်လဲၣ်ဂီၤတဘျီ အတၢ်သးခုဆၢကတၢၢ်လီၤ. အတၢ်သူၣ်ဖှံသးညီဆၢကတၢၢ်လီၤ. အတၢ်မုၢ်လၢ်ဆၢကတၢၢ်ခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် အကျဲကတၢၢ်လံ. အကျဲကတၢၢ်လီၤ. အဃိသတးန့ၣ် ပှၤကညီအတၢ်အိၣ်မူန့ၣ်, ပှၤကညီအတၢ်အိၣ်မူန့ၣ် တုၤနကျဲမ့ၢ်ကတၢၢ်န့ၣ် နတၢ်အိၣ်မူန့ၣ်ကတၢၢ်လီၤ. နဆိကမိၣ်မနုၤမးတသ့လၢၤဘၣ်. နကူၣ်ဖးလီၤမနုၤမးတသ့ဘၣ်. အခဲအံၤ ပှၤအံၣ်စရ့လးဖိဆၢန့ၣ် အတၢ်ဆိကမိၣ်ကတၢၢ်တဘျီ, အတၢ်သူၣ်ခုသးခုဆၢကတၢၢ်တဘျီ, အတၢ်မုၢ်လၢ်ဆၢကတၢၢ်ဝံၤတဘျီ, ပာ်လီၤသးမနုၤလဲၣ်န့ၣ် ကဲမ့ၢ်စံးဒ်န့ၣ် ကစၢ်ကဒါက့ၤလီၤ. ကဘၣ်စၢ်ကဒါက့ၤလီၤ. နကစၢ်ကဒါက့ၤဒီး ပှၤအံၣ်စရ့လးဖိသးကစၢ်ကဒါက့ၤဒီး လၢန့ၣ် ပှၤကီၢ်အဲၤကူပတူးအသုးမုၢ်ဂီၢ်မုၢ်ဟဲအံၤ, ကီၢ်အဲၤကူပတူးအသုးမုၢ်ဂီၢ်မုၢ်ဟဲအံၤ, တဘျီ ပှၤအံၣ်စရ့လးဖိစံၣ်ဆူအလီၢ်ခံတသ့ လဲၤဆူအမဲာ်ညါတသ့, က့ၤစံၣ်ဆူအလီၢ်ခံတသ့ လဲၤဆူအမဲာ်ညါတသ့တဘျီ, ပှၤအံၣ်စရ့လးဖိယဆိကမိၣ်ကဒံ ဆိကမိၣ်ကဒါဒီးသံကွၢ်လိာ်သးတဂၤ ပကဘၣ်မၤဒ်လဲၣ်, ဒီးမၤမနုၤမးတဘၣ်ဘၣ်. လၢခံဒီးပမ့ၢ်တဲအဖုၣ်န့ၣ် တၢ်လၢပှၤကညီန့ၣ် တုၤဆိကမိၣ်တၢ်မနုၤမးမ့ၢ်တဘၣ်န့ၣ် အိၣ်ဒၣ်တၢ်သးဖျိးလီၤ. အိၣ်ဒၣ်သူၣ်ဒိၣ်သးဖျိးလီၤ. အိၣ်ဒၣ်သူၣ်အ့န့သးအ့န့တဘျီ, အဲၣ်ဒိးပာ်ဒ့ၣ်ပာ်ကမၣ်လီၤ ဘၣ်ပာ်ဒ့ၣ်ပာ်ကမၣ်မတၤလဲၣ်တသ့ၣ်ညါ, လၢခံကတၢၢ်ဆိကမိၣ်ဒီး ထံၣ်ဒၣ်မတၤတၢ်ကမၣ်လဲၣ်န့ၣ် ထံၣ်ဒၣ်စီၤမိၤၡ့လီၤ. စီၤမိၤၡ့ဧၢ, စီၤမိၤၡ့ဧၢ, လဲၤဆူစီၤမိၤၡ့အိၣ် လဲၤတဲစီၤမိၤၡ့, စီၤမိၤၡ့ဧၢ, နဆိကမိၣ်လၢအဲၤကူပတူးန့ၣ် ပတၢ်ပသွၣ်ခိၣ်တအိၣ်ဝဲ, နဆိကမိၣ်လၢအဲၤကူပတူးန့ၣ် ပသွၣ်ခိၣ်တအိၣ်ဝဲ. တဘျီဃီပာ်ဒ့ၣ်ပာ်ကမၣ်စီၤမိၤၡ့ တၢ်ကကွံာ်စီၤမိၤၡ့လၢလၢၢ်တဘျီ, စီၤမိၤၡ့စံးဆၢတဘၣ်ဘၣ် ပှၤလၢအကထူ ပှၤလၢအကလး, ပကတဲလဲၣ်, ဟဲအ့န့လၢအမဲာ်ညါန့ၣ် ဟဲကတိၤဒုၣ်ဒွဲၣ်အီၤ ဟဲမၤတရီတပါအီၤတဘျီ, ဟဲသူၣ်ဒိၣ်သးဖျၢၣ်စီၤမိၤၡ့တဘျီ စီၤမိၤၡ့မၤမနုၤမးတဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် စီၤမိၤၡ့န့ၣ် မ့ၢ်ပှၤမနုၤလဲၣ်န့ၣ် မ့ၢ်ပှၤလၢအသ့ၣ်ညါကျဲလီၤ. စီၤမိၤၡ့န့ၣ် အကျဲအိၣ်လၢဖဲလဲၣ်, ပှၤအံၣ်စရ့လးဖိခဲလၢာ်အကျဲကတၢၢ်အခါန့ၣ် စီၤမိၤၡ့အကျဲတကတၢၢ်ဘၣ်. စီၤမိၤၡ့အကျဲန့ၣ်အိၣ်လၢမူခိၣ်လီၤ. စီၤမိၤၡ့ကွၢ်ထီၣ်ဆူမူခိၣ် စီၤမိၤၡ့တဲ, ကစၢ်ယွၤဧၢ, ယဘၣ်မၤမနုၤလဲၣ်. တနံၤညါအံၤ ယအဲၣ်ဒိးတဲဒ်အံၤ, ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် တနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ် ပကျဲန့ၣ်မ့ၢ်ခရံာ်န့ၣ် ပသ့ၣ်ညါကစီဒီဧါ. မ့ၢ်ပကွၢ်ထီၣ်ပကျဲလၢမူခိၣ်ကစီဒီဧါ. တနံၤတနံၤပကဘၣ်မူအဂီၢ်န့ၣ် ပသးပ့ၤနီၣ်ကွၢ်ထီၣ်ဆူမူခိၣ်ဧါ. ဆိကမိၣ်က့ၤ, ဘၣ်မနုၤအဃိလဲၣ်န့ၣ် မူခိၣ်န့ၣ်မ့ၢ်ပကျဲလီၤ. ပကျဲန့ၣ်အိၣ်လၢမူခိၣ်လီၤ. ပှၤလၢကနဲၣ်ပှၤကျဲန့ၣ်အိၣ်လၢမူခိၣ်. ကျဲလၢဟီၣ်ခိၣ်မ့ၢ်ဟါမၢ် ကျဲလၢဟီၣ်ခိၣ်မ့ၢ်ကတၢၢ်ဘၣ်ဆၣ်သနာ်က့န့ၣ် ကျဲလၢမူခိၣ်တကတၢၢ်ဘၣ်. အခဲအံၤန့ၣ် စီၤမိၤၡ့ကွၢ်ထီၣ်ဆူမူခိၣ်တဘျီ စီၤမိၤၡ့တဲ ကစၢ်ယွၤဧၢ ယဘၣ်မၤဒ်လဲၣ်. ကစၢ်ယွၤတဲလီၤစီၤမိၤၡ့, စီၤမိၤၡ့ဧၢ ကတိၤအါတၢ်တဂ့ၤ. တဲနပှၤအံၣ်စရ့လးဖိဆၢန့ၣ် မၢလဲၤဆူညါန့ၣ်, စီၤမိၤၡ့ကွၢ်ဆူအမဲာ်ညါတဘျီ စီၤမိၤၡ့ထံၣ်ပီၣ်လဲၣ်. ကစၢ်ယွၤဧၢ အမဲာ်ညါအိၣ်ဒၣ်ပီၣ်လဲၣ်လီၤဘၣ် ကစၢ်ယွၤဧၢ. စီၤမိၤၡ့တဲသံမၤလီၤတံၢ်က့ၤ ကစၢ်ယွၤ, ကစၢ်ယွၤဧၢ, နတဲယလဲၤဖဲလဲၣ်. ကစၢ်ယွၤတဲအီၤ လဲၤဆူအမဲာ်ညါ, တဲနပှၤအံၣ်စရ့လးဖိ, စီၤမိၤၡ့ကွၢ်အမဲာ်ညါ အိၣ်ဒၣ်ပီၣ်လဲၣ်လီၤ. ကစၢ်ယွၤဧၢ ပီၣ်လဲၣ်လီၤဘၣ်. စီၤမိၤၡ့သံကွၢ် ကစၢ်ယွၤဧၢ, တၢ်တဲလီၤတံၢ်လီၤဆဲးတဘျီ ယဘၣ်လဲၤဖဲလဲၣ်. ကစၢ်ယွၤတဲဒၣ် လဲၤလိၤလိၤဆူအမဲာ်ညါလီၤ. ပီၣ်လဲၣ်, တဘျီညါအံၤ စီၤမိၤၡ့နၢ်ဟူဘၣ်အတၢ်ကစီၣ်, ကစၢ်စီၤမိၤၡ့သ့ၣ်ညါအကျဲလီၤတံၢ်လီၤဆဲးအံၤ, ပှၤလၢအနဲၣ်အီၤကျဲလၢအမ့ၢ်ယွၤအဝဲအံၤန့ၣ် မ့ၢ်ကျဲလီၤ. အဃိသတးန့ၣ် ကဘၣ်လဲၤလီၤ. စီၤမိၤၡ့ ကွၢ်လီၤပှၤအံၣ်စရ့လးဖိဆၢဒီးတဲဒ်လဲၣ်, ကဲပှၤအံၣ်စရ့လးဖိဧၢ, ကစၢ်ယွၤတဲလဲၤဆူအမဲာ်ညါလီၤ. မတၤကဘၣ်လဲၤလၢအဆိလဲၣ်. စီၤမိၤၡ့ဘၣ်လဲၤလၢအဆိလီၤ. စီၤမိၤၡ့ဟံးဒီးအနီၣ်ယိဘိလဲၤလၢအမဲာ်ညါကတၢၢ်, ကစၢ်ယွၤဧၢ, ကွၢ်မးနီၤ ကစၢ်ယွၤဧၢ, အမဲာ်ညါန့ၣ်ပီၣ်လဲၣ်အိၣ်နီၤ ကစၢ်ယွၤဧၢ. ဘၣ်ဆိကမိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤမ့ၢ်တဲလဲၤန့ၣ် ကျဲအိၣ်အဃိသတးဒီး ကစၢ်ယွၤမၢနလဲၤလီၤ. လဲၤကစၢ်ယွၤမ့ၢ်တဲန့ၣ် ကျဲအိၣ်အဃိလီၤ. ကျဲမ့ၢ်တအိၣ်န့ၣ် ကစၢ်ယွၤတမၢနလဲၤဘၣ်. အဃိသတးန့ၣ် အဝဲအံၤန့ၣ် အခီပညီအိၣ်ဒံးဘၣ် စီၤမိၤၡ့လဲၤလၢအမဲာ်ညါ, ပှၤအံၣ်စရ့လးဖိဆၢအိၣ်လၢအလီၢ်ခံ ကွၢ်စီၤမိၤၡ့ ပိာ်ထီၣ်စီၤမိၤၡ့အခံ တဲ, စီၤမိၤၡ့ မ့ၢ်နပျုၢ်ဧါ မ့ၢ်ပပျုၢ်ဧါ. နဲတဂၤအမဲာ်ညါပီၣ်လဲၣ်အိၣ်န့ၣ် နတထံၣ်ဧါ. ဘၣ်ဆၣ်သနာ်က့န့ၣ် ပမ့ၢ်တဲအဖုၣ်န့ၣ် စီၤမိၤၡ့နာ်ကစၢ်ယွၤလၢာ်သးလီၤ. စီၤမိၤၡ့န့ၣ်နာ်ကစၢ်ယွၤလၢာ်သးအဃိသတးန့ၣ် ကစၢ်ယွၤသူအီၤလၢာ်သးလီၤ. ပတဲရှဲရှဲဖိလီၤ. စီၤမိၤၡ့န့ၣ်နာ်ကစၢ်ယွၤလၢာ်သးအဃိသတးန့ၣ် ကစၢ်ယွၤသူအီၤလၢာ်သးလီၤ. စီၤမိၤၡ့အတၢ်အိၣ်မူ ကစၢ်ယွၤသူအီၤ စိတ်ကြိုက် လီၤ. ကစၢ်ယွၤသူအီၤ စိတ်ကြိုက် အဃိသတးန့ၣ် စီၤမိၤၡ့အတၢ်အိၣ်မူန့ၣ် ကဲထီၣ်တၢ်ပီးတၢ်လီတခါလၢလၢပှဲၤပှဲၤလၢကစၢ်ယွၤအလၤကပီၤအဂီၢ်လီၤ. ခဲအံၤလဲၤအံၤ စီၤမိၤၡ့ယၤထီၣ်အနီၣ်ယိဘိ သးကတီၢ်ပီၣ်လဲၣ်လီၤ. ပီၣ်လဲၣ်တခီၣ်တီၢ်အသးလၢၤဘၣ်. တဘျီတခီၣ်ယတဲလိာ်ကွဲ ပီၣ်လဲၣ်တခီၣ်တီၢ်အသးဘၣ်မနုၤဃိလဲၣ်. ယဲယတဲ ပီၣ်လဲၣ်န့ၣ် မ့ၢ်ခီၣ်တီၢ်အသးန့ၣ် ကဆါခံဘျီ, အဃိသတးန့ၣ် ပီၣ်လဲၣ်န့ၣ် တခီၣ်ဆါအသးခံဘျီလၢၤဘၣ်. စီၤမိၤၡ့ယၤဒီးအစုခါန့ၣ် တမၢစီၤမိၤၡ့တီၢ်လၢၤဘၣ်, သ့ၣ်ဖးဆိလၢစီၤမိၤၡ့အမဲာ်ညါ. အဝဲန့ၣ် ပီၣ်လဲၣ်ဂီၤဒီးသ့ၣ်ညါကစၢ်ယွၤ, တုၤကစၢ်ယွၤတဲစီၤမိၤၡ့ လဲၤဆူညါတဘျီန့ၣ် ပီၣ်လဲၣ်ဂီၤန့ၣ်သ့ၣ်ညါ အဝဲကဘၣ်သ့ၣ်ဖးန့ၣ် အဝဲသ့ၣ်ညါ အဃိသတး အဝဲအိၣ်ကတဲာ်ကတီၤသးလီၤ. စီၤမိၤၡ့ယၤဒီးတဘျီဃီကသ့ၣ်ဖးလီၤ. တခီတုၤလၢစီၤမိၤၡ့တီၢ်လၢၤဘၣ်. ပီၣ်လဲၣ်ဒၣ်လဲာ်န့ၣ် သ့ၣ်ညါကစၢ်ယွၤထဲန့ၣ်ညါ. ပှၤတသ့ၣ်ညါကစၢ်ယွၤန့ၣ် မ့ၢ်ဒၣ် ကစၢ်ယွၤတ့လီၤလၢအက့ၢ်အဂီၤလၢအဘ့ၣ်နၤဒီးယၤ ပဝဲသ့ၣ်စးမ့ၢ်န့ၣ် ပလီၤတူာ်လီၤကာ်လၢတၢ်သ့ၣ်ညါကစၢ်ယွၤ, ပလီၤပျဲၢ်လီၤဃိလၢတၢ်သ့ၣ်ညါကစၢ်ယွၤ. အဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သးစ့ၢ်ကီးလီၤ. အဃိသတးလံာ်စီဆှံတဲ ယဲဒၣ်အံၤယမ့ၢ်ကျဲ, ကစၢ်ယ့ၣ်ၡူးခရံာ်မ့ၢ်ကျဲလီၤ. အဃိသတးန့ၣ် ပှၤလၢအနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်အဂီၢ်န့ၣ် ကဘၣ်နာ် တၢ်အိၣ်မူ မုၢ်မဆါတနံၤ တၢ်ဆါသံတတြိာ်, ပကတဲလၢတၢ်ဆါတတြိာ်ဒ်အံၤ, တၢ်ဆါတတြိာ်ဒ်အံၤမ့ၢ် တၢ်သံတတြိာ်မ့ၢ် ကဟဲဒံးဟီၣ်ခိၣ်ဧါ ပတဲတသ့ဘၣ်. မ့ၢ်ဖးလံာ်လီၣ်ဖျါန့ၣ် တဲတုၤဝဲဒၣ်လၢဟီၣ်ခိၣ်သၢပူတပူ, ကစၢ်ယွၤဝံၤဒ်သိးဝဲအူးလဲၣ်စါမ့ၢ်မး, ဝံၤဒ်သိးဝဲအူးစါမ့ၢ်န့ၣ် ကစၢ်ယွၤဝံၤတရံးတဘီ, ဝံၤတရံးခံဘီ, ဝံၤတရံးသၢဘီ, ကစၢ်ယွၤကဝံၤဟီၣ်ခိၣ်တဝီဝံၤတဝီ တဝီဝံၤတဝီလီၤ. ကဃံး ကစၢ်ယွၤကဝံၤဃံးဒီးဟီၣ်ခိၣ်လီၤ. အဝဲန့ၣ် ပဘၣ်အိၣ်ကတဲာ်ကတီၤသကိးပသးန့ၣ်လီၤ. အဝဲန့ၣ် ပကတဲလၢခံ ကဲ, လံာ်စီဆှံတဲဝဲဒၣ် ယဲဒၣ်အံၤယမ့ၢ်ကျဲ, တၢ်မ့ၢ်တၢ်တီ, ကျဲန့ၣ် ပတတဲလၢၤဘၣ်. ကျဲန့ၣ် ဘၣ်တဘၣ် အခဲအံၤန့ၣ် ပတဲကျဲန့ၣ် ပကတဲဒ်လဲၣ်, တၢ်လၢကျဲအဝဲန့ၣ်န့ၣ် အိၣ်လၢတၢ်လီၢ်ကိးတီၤဒဲးလီၤ. ကျဲလၢကစၢ်ယွၤဒါလီၤတသ့န့ၣ်တအိၣ်ဘၣ်. အခဲအံၤန့ၣ် ပှၤမ့ၢ်ထံၣ် ပဒိၣ်လၢညါတဖုန့ၣ် တဲမ့ၢ်ထံၣ်ထံကျိန့ၣ် ဒါလီၤတိၢ်ဒဲး, မ့ၢ်ထံၣ်ထံကျိန့ၣ် မၤလီၤတိၢ်, ဒီးမ့ၢ်ထံၣ်ဟီၣ်ခိၣ်န့ၣ် မ့ၢ်ထံၣ်ကစၢၢ်န့ၣ် ဖီလီၤကျဲ, အဝဲန့ၣ် ပဒိၣ်လၢညါတဖုန့ၣ်တဲဒ်န့ၣ်, ဘၣ်ဆၣ်သနာ်က့န့ၣ် တနံၤညါအံၤ ယအဲၣ်ဒိးတဲ တၢ်လၢကစၢ်ယွၤဘှီကျဲန့ၣ် တလိၣ်တိၢ်ဘၣ်, တလိၣ်တၢ်မနုၤမးဘၣ်. လၢပီၣ်လဲၣ်ဂီၤအိၣ်ပှဲၤမံၤလၢ်လဲၣ် တလိၣ်တိၢ်နီတဘီဘၣ်, တလၢာ်တိၢ်နီတဘျါဘၣ်, ကစၢ်ယွၤတသူထးနီတဘီဘၣ်, ကစၢ်ယွၤဟ့ၣ်လီၤအကလုၢ်တဘီန့ၣ် ကျဲကဲထီၣ်လီၤ. ဒ်န့ၣ်အသိးလၢပီၣ်လဲၣ်အဖီခိၣ်, ပီၣ်လဲၣ်အဖီခိၣ် ပှၤလၢအအိၣ်ဖှူလၢပီၣ်လဲၣ်ဆၢန့ၣ် ကသ့ၣ်ညါလီၤ. မ့ၢ်ကွၢ်လၢလံာ်စီဆှံန့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ် စံၣ်တဲၤတဲလီၤတၢ် ဒုးအီၣ်ဝဲဒၣ် အဝဲန့ၣ် ဒုးအီၣ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဝံၤဒီး ကစၢ်ခရံာ်မၢအပျဲၢ်ဆၢစ့ၢ်စိ, ကစၢ်ခရံာ်မၢအပျဲၢ်ဆၢစ့ၢ်စိဒီး အဝဲဃ့ဘါထုကဖၣ်ဒံးတၢ်, ဒီးတုၤလီၤလၢမုၢ်နၤခီ ဘၣ်တဘၣ်န့ၣ် ကမ့ၢ်လါပှဲၤအနၢ်ဒဲးတဘၣ်ဘၣ်, လါကပီၤအနၢ်လီၤ. ဖဲန့ၣ်အခါန့ၣ် လံာ်စီဆှံပာ်ဖျါလၢလပီဟဲ, လပီဟဲဒီးတၢ်ပျံၤတၢ်ဖုးလီၤဘၣ်အပျဲၢ်အဘီၣ်ဆၢ လပီန့ၣ်ကဆူၣ်ပလဲညါ, တၢ်ပျံၤတၢ်ဖုးလီၤဘၣ်အပျဲၢ်အဘီၣ်တဖၣ် အပျဲၢ်အဘီၣ်ဆၢဂုာ်ကျဲးစၢးလီၤ ဘၣ်ဆၣ်မၤတနၢၤလၢၤဘၣ်. ဖဲတၢ်ပျံၤတၢ်ဖုးလီၤဘၣ်အီၤအခါန့ၣ် ကစၢ်ယ့ၣ်ၡူးခရံာ်ဟဲလၢထံဖံးခိၣ်န့ၣ်, စီၤပ့းတရူးတဲ, ဟဲအံၤ, တၢ်တဃၣ်ဟဲအံၤ, တဘျီတၢ်တဃၣ်ဟဲအံၤ ဖဲန့ၣ်ဒ်ဧါ ဟဲကိးပှၤအံၤ, ဟဲကိးပှၤတဘျီ ကစၢ်ခရံာ်တဲ အိၣ်လၢဖးယံာ်ယံာ်ကစၢ်ခရံာ်ဒီး ဘၣ်ယိၣ်တၢ်တဂ့ၤ အိၣ်ဒၣ်ယၤလီၤ. တဘျီဃီစီၤပ့းတရူးသ့ၣ်ညါတဘျီဃီ အဝဲန့ၣ်အိၣ်ဒၣ်ကစၢ်အကလုၢ်လီၤ. တဘျီဃီစီၤပ့းတရူးတဲ ကစၢ်ဧၢ မ့မ့ၢ်နၤန့ၣ် ကိးလီၤယၤတဘျီ. တဘျီဃီစီၤပ့းတရူး ကစၢ်ခရံာ်တဲစီၤပ့းတရူးဟဲအီၤ, လံာ်စီဆှံပာ်ဖျါစီၤပ့းတရူးစံၣ်လီၤလၢကဘီဖီခိၣ်တဘျီ ဟးလၢထံဖီခိၣ်လီၤ. ဟးလၢထံဖီခိၣ်လီၤ. တၢ်လၢထံဖီခိၣ်န့ၣ် နဟးသ့ဧါ. ထံဖီခိၣ်န့ၣ် နဟးတသ့ဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် လၢစီၤပ့းတရူးကဟးအဂီၢ်န့ၣ် ကစၢ်ယွၤ ကစၢ်ခရံာ်ဒါလီၤန့ၢ်အီၤတၢ်မနုၤလဲၣ်န့ၣ် ဒါလီၤန့ၢ်အီၤကျဲလီၤ. ဘၣ်မနုၤအဃိလဲၣ်န့ၣ် ယ့ၣ်ၡူးန့ၣ်မ့ၢ်ကျဲန့ၣ် လၢပီၣ်လဲၣ်လပီအဖီခိၣ်ဒၣ်လဲာ် နမ့ၢ်ဖးလံာ်ယၡါယၤန့ၣ် နကထံၣ်ဘၣ် ကစၢ်ယွၤမ့ၢ်ကစၢ်ယွၤလၢအတ့လီၤကျဲလၢလပီအဖီခိၣ်လီၤ. လၢလပီအဖီခိၣ်န့ၣ် ကစၢ်ယွၤတ့လီၤကျဲ, အခဲအံၤကစၢ်ယွၤ ကစၢ်ခရံာ်တ့လီၤကျဲလၢစီၤပ့းတရူးကဟးအဂီၢ်လီၤ. စီၤပ့းတရူးကဟးအဂီၢ်လီၤ. အဝဲအံၤန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးဒ်အံၤလီၤ. ကစၢ်ယ့ၣ်ၡူးခရံာ်မ့ၢ်ကျဲ မ့ၢ်တၢ်မ့ၢ်တၢ်တီ ပတတဲလၢၤဘၣ်, တၢ်မူပတတဲလၢၤဘၣ်. အဝဲန့ၣ် ဘၣ်ဆၣ်ပအဲၣ်ဒိးတဲတခါန့ၣ်မ့ၢ်တၢ်မနုၤလဲၣ်န့ၣ် ပမ့ၢ်ဒၣ်လၢ ကစၢ်ခရံာ်န့ၣ် ပဘၣ်သ့ၣ်ညါအီၤလီၤ. နသ့ၣ်ညါအီၤအါထီၣ်လံၤလံၤ နတၢ်အိၣ်မူဂၢၢ်ထီၣ်ကျၢၤထီၣ်လံၤလံၤ. ယဲယအဲၣ်ဒိးတဲနၢ်ပၢၢ်အါထီၣ်တဘီလၢအဘၣ်ဃးဒီးတၢ်မူဘၣ်. တၢ်လၢတၢ်မူန့ၣ် အပှ့ၤအိၣ်ထဲလဲၣ်န့ၣ် မုၢ်မဆါတနံၤညါအံၤ ပထိၣ်အီၤတသ့ဘၣ်. နမ့ၢ်ကွၢ်ဆီဒံၣ်န့ၣ် ဆီဒံၣ်န့ၣ် အခဲအံၤန့ၣ် ပှၤကူၣ်ဘၣ်ကူၣ်သ့ဆၢဒုးအိၣ်ထီၣ် ဆီဒံၣ်ဒီး လၢအံၤတခါန့ၣ် ဆီမိၢ်ဒံၣ်လၢအနီၢ်ကစၢ်ဒၣ်ဝဲ ပကတဲလၢအန့ဆၢၣ် ဒ်သိးတၢ်ဘၣ်တ့အသိးလီၤ. ဆီဒံၣ်ခံဖျၢၣ်န့ၣ် တဘျီတဖျၢၣ်န့ၣ် ပတဲလၢကလံၤအဆီဒံၣ်ဘၣ်နီၤ, တဖျၢၣ်န့ၣ် ပတဲလၢလ့ၣ်အူ ပယီၤကျိာ်တဲ ကလံၤအဒံၣ်, လၢတဖျၢၣ်န့ၣ် တဲလၢအမိၢ်ဒံၣ်, အမိၢ်ဒံၣ်. ကဲ ဆီဒံၣ်ခံဖျၢၣ်န့ၣ် နမ့ၢ်ဆါန့ၣ် ကကွၢ်ဒၣ်တစဲးဖိလၢအပှ့ၤန့ၣ် အဒိ မ့မ့ၢ်ဒ်သိးကီၢ်ပယီၤအစ့န့ၣ် ဆီဒံၣ်လၢကလံၤ အဒံၣ်လီၤကလံၤအဝဲန့ၣ်ဒုး 150 န့ၣ်, မ့မ့ၢ်လၢအမိၢ်ဒံၣ်လီၤ လၢပကတဲလၢ လၢဟံၣ်အဆီန့ၣ် ကမ့ၢ် 200, 250 လီၤ. ကကွၢ်ဒၣ်တိၢ်တပီၢ်လီၤ. ကီၢ်ပယီၤအစ့တပီၢ်လီၤ. ဘၣ်ဆၣ်ဆီဒံၣ်ခံဖျၢၣ်အံၤန့ၣ် နမ့ၢ်မၢအမိၢ်ဃုအီၤန့ၣ် အမိၢ်ဃုအီၤန့ၣ် တလါမ့ၢ်ပှဲၤထီၣ်န့ၣ် ဆီဒံၣ်လၢအမ့ၢ်ကလံၤတဖျၢၣ်န့ၣ် အုၣ်သံလီၤ. အုၣ်သံလီၤ နၢအုၣ်ဒီးဟးဂီၤဖဲန့ၣ်လီၤ. မ့မ့ၢ်ဆီဒံၣ်လၢဟံၣ်လၢအမိၢ်ဒံၣ်လီၤအီၤလီၤတံၢ်လီၤဆဲးတဖျၢၣ်န့ၣ် ပိာ်ဖးထီၣ်ဒီးကဲထီၣ်ဆီဖိတဘ့ၣ်လီၤ. ပိာ်ဖးထီၣ်ဒီးကဲထီၣ်ဆီဖိတဘ့ၣ်, ဒီးဆီဖိတဘ့ၣ်ဒိၣ်ထီၣ်ဒိၣ်ထီၣ်ဒီး ဟးအါထီၣ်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 လီၤ. အဃိသတးန့ၣ် ဆီဒံၣ်ခံဖျၢၣ်န့ၣ် အပှ့ၤန့ၣ် လၢမ့ၢ်နဆိကမိၣ်န့ၣ် မ့ၢ်ကွၢ်ဒၣ်တပီၢ်ဘၣ်ဆၣ်သနာ်က့န့ၣ် နမ့ၢ်ဆဲးပာ်အီၤန့ၣ် ဆီဒံၣ်လၢအမ့ၢ်ကလံၤအဒံၣ်ဝဲန့ၣ် မ့ၢ်ပှဲၤတလါန့ၣ် အပှ့ၤတအိၣ်နီတဘ့ၣ်လၢၤဘၣ်. မ့မ့ၢ်ဆီမိၢ်ဒံၣ်လၢဟံၣ်တဖျၢၣ်န့ၣ် နပာ်ယံာ်လံၤလံၤ အပှ့ၤအါထီၣ်လံၤလံၤ နပာ်ယံာ်လံၤ အဘ့ၣ်အါထီၣ်လံၤလံၤ အဝဲအံၤန့ၣ်မ့ၢ်ဒၣ်တၢ်မူအခီပညီလီၤ. အဃိသတးန့ၣ် ဘၣ်တဘၣ်န့ၣ် ပှၤကလုာ်လၢအိၣ်လၢယူရပၤတခီန့ၣ် သုကသ့ၣ်ညါလီၤ သုကနၢ်ဟူတၢ်သးဝံၣ်တယုၢ်လီၤ. ပတံၤသကိးသရၣ် Gideon Chu တ့ဝဲဒၣ်တၢ်သးဝံၣ်တယုၢ် လၢအပူၤကွံာ်အနံၣ် 30 န့ၣ် တဲဝဲဒၣ်လၢပယီၤကျိာ်ဘၣ်နီၤ, နောက်ဆုံးသောသိပ္ပံ ခြေတစ်လှမ်းက နောက်ကျကျန် နောက်ဆုံးသောသိပ္ပံ ခန့်မှန်းချက်သက်သက်ပါ. ဘၣ်တဘၣ်ပှၤတနီၤကနၢ်ဟူ တၢ်လၢ နောက်ဆုံးသောသိပ္ပံ န့ၣ် အိၣ်တ့ၢ်လၢကစၢ်ယွၤအလီၢ်ခံ ခီၣ်ကါတကးဒဲး လူၤကစၢ်ယွၤတချုးဘၣ် အိၣ်တ့ၢ်ဒၣ်ထီဘိလၢကစၢ်ခရံာ် ကစၢ်ယွၤအလီၢ်ခံ ခီၣ်ကါတကးလီၤ. ယထံၣ်ပှၤတ့တၢ်သးဝံၣ်အဝဲန့ၣ်ဒီး ယတဲအီၤ သရၣ်ဒိၣ်ဧၢ, နတ့တၢ်သးဝံၣ်ကမၣ်, အဝဲတဲကမၣ်ဒ်လဲၣ်, ကမၣ်နသးသးဝံၣ်စၢ်ဝဲနတၢ်န့ၣ်, ဒီးအဝဲသးဝံၣ် နောက်ဆုံးသောသိပ္ပံခြေတစ်လှမ်း နောက်ဆုံးသောသိပ္ပံခြေတစ်လှမ်းနောက်ကျကျန် အဝဲတဲဘၣ် မ့ၢ်ကမၣ်, ယဲယတဲအီၤ ကမၣ် အနီၢ်နီၢ်နဘၣ်တ့ဒ်အံၤ, နောက်ဆုံးသောသိပ္ပံ ခြေလှမ်းတစ်သိန်းတစ်သန်းမက နောက်ကျကျန် တဲကဘၣ်မၤဒ်န့ၣ်လီၤ. အိၣ်တ့ၢ်လၢကစၢ်ယွၤအလီၢ်ခံ အခီၣ်ကါလၢအကကွဲၢ်တဖၣ်လီၤ. နလဲၤထိၣ်ကစၢ်ယွၤတသ့ဘၣ်. အဝဲအံၤန့ၣ်မ့ၢ်ဒၣ်တၢ်ဂ့ၢ်ဖိတခါလၢ ပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. မ့ၢ်ဒၣ်တၢ်ဂ့ၢ်ဖိတခါလၢ ယအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးတၢ်ဆၢကတီၢ် ယတဲဒီးယတဲဝံသးစူၤဒီးတၢ်ဆၢကတီၢ် တၢ်ဂ့ၢ်တၢ်ကျိၤဘၣ်ဃးတၢ်ဂ့ၢ်ဝဲန့ၣ် ပမ့ၢ်တဲလံာ်စီဆှံအါဒီး ကလဲၤအသးဖးထီအံၤ အဃိသတးန့ၣ် အခီၣ်ထံးတပၢ်န့ၣ် ယကပာ်ကတၢၢ်ဖဲအံၤလီၤ. ဘၣ်ဆၣ်ယကမၤလီၤတံၢ်က့ၤတစဲး တၢ်လၢတၢ်အိၣ်ဖှိၣ်အခီၣ်တဃၣ်န့ၣ် မ့ၢ်ဒၣ်ကစၢ်ခရံာ်လီၤ. အဃိန့ၣ်တၢ်အိၣ်ဖှိၣ်န့ၣ် ဘၣ်မၤဂၢၢ်ထီၣ်ကျၢၤထီၣ်အတၢ်အိၣ်ဖှိၣ် နမၤဂၢၢ်ထီၣ်ကျၢၤထီၣ် ခီဖျိနကျိၣ်နစ့တသ့ဘၣ်. နမၤဂၢၢ်ထီၣ်ကျၢၤထီၣ်ခီဖျိ နပှၤဂီၢ် နတၢ်အိၣ်ဖှိၣ်ဖိအါထီၣ် ခီဖျိနကွဲပှၤအါဂၤဒီး ဟဲဘါယွၤအါအဃိ နတၢ်အိၣ်ဖှိၣ်တဂၢၢ်ထီၣ်ကျၢၤထီၣ်ဘၣ်. တၢ်လၢတၢ်အိၣ်ဖှိၣ်န့ၣ် ဂၢၢ်ထီၣ်ကျၢၤထီၣ်ဖဲလဲၣ်ခါလဲၣ်, ဖဲတၢ်သ့ၣ်ညါခရံာ်အါထီၣ်, ဖဲတၢ်နာ်ခရံာ်အါထီၣ်, ဖဲတၢ်အဲၣ်ခရံာ်အါထီၣ်န့ၣ် တၢ်အိၣ်ဖှိၣ်န့ၣ်ဂၢၢ်ထီၣ်ကျၢၤထီၣ်လီၤ. အဝဲန့ၣ် တၢ်ပအဲၣ်ဒိးဒုးပ့ၤနီၣ်ထီၣ်က့ၤ ပကီၢ်ယူရပၤတဖၣ်ဘၣ်, သုအိၣ်ဘၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုတၢ်အိၣ်မူမ့ၢ်ကွၢ်ဆၢၣ်မဲာ်ဘၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မၤအါထီၣ်သုတၢ်အဲၣ်ခရံာ်ထီဘိ, မၤအါထီၣ်သုတၢ်နာ်ခရံာ်, မၤအါထီၣ်သုတၢ်သ့ၣ်ညါခရံာ်, အဝဲမ့ၢ်တၢ်အမိၢ်ပှၢ်လီၤ. ဒီးတၢ်သ့ၣ်ညါခရံာ်အမိၢ်အပှၢ်န့ၣ် တၢ်ခဲလၢာ်န့ၣ် ဟဲခီဖျိလၢတၢ်မနုၤလဲၣ်, ခီဖျိလံာ်စီဆှံလီၤ. အဃိသတးန့ၣ် တနံၤညါအံၤမ့ၢ်သ့န့ၣ် ပအဲၣ်ဒိးဟ့ၣ်ဂံၢ်ဘါ ပပှၤကလုာ်လၢအိၣ်လၢကီၢ်ယူရပၤတဖၣ်လၢ မ့ၢ်သ့ဘၣ်ဖးလံာ်စီဆှံကိးနံၤဒဲးတဘီနီၤ, ဝံသးစူၤ ဖးအါမ့ၢ်တသ့ဒီးဖးတစဲးဖိလီၤန့ၣ်နီၤ, အစှၤကတၢၢ်အဆၢဒိၣ်တဆၢလီၤဘၣ်, အဆၢဒိၣ်တဆၢ, တၢ်လၢလံာ်စီဆှံတခါ နဖးအီၤန့ၣ် လီၤကမၢကမၣ်မနုၤညါ ယလဲၤဆူတၢ်အိၣ်ဖှိၣ်တနီၤ ယသးကလဲၤသိၣ်လိလံာ်စီဆှံ ပှၤတနီၤတဲ သရၣ် ပဝါသနာတပါဘူး, နသိၣ်လိလံာ်စီဆှံ ပဝါသနာတပါဘူး တဲတဘီ ယဲယတဲအီၤ နအီၣ်မ့ၤအီၤနဝါသနာပါ ယသံကွၢ် နအီၣ်မ့ၤအီၤနဝါသနာပါ, နဝါသနာပါဂ့ၤတပါဂ့ၤ တၢ်လၢမ့ၢ်နဘၣ်အီၣ်တၢ်လီၤ. အစှၤကတၢၢ်တနံၤခံဘျီနအီၣ်လီၤ. အဝဲန့ၣ်တလိၣ်ဝါသနာဘၣ်, နတအီၣ်အဃိတသ့ဘၣ်. ဒ်န့ၣ်အသိးတၢ်ဖးလံာ်စီဆှံန့ၣ် မ့ၢ်ဒၣ်ဒ်န့ၣ်လီၤ. နဝါသနာပါဂ့ၤတပါဂ့ၤ အဝဲန့ၣ်မ့ၢ်ဒၣ်နနီၢ်သးအတၢ်အီၣ်လီၤ. နဘၣ်အီၣ်ကိးနံၤဒဲးလီၤ. နဘၣ်အီၣ်ကိးန့ၣ် တဘျီတခီၣ်နသးဝံၣ်မ့ၢ်လီၤ နတၢ်မၤတကတၢၢ်ဒံးဘၣ်. နသးဝံၣ်မ့ၢ်လီၤ နတၢ်ဖံးတၢ်မၤအိၣ်လီၤ. နဘၣ်ပာ်တ့ၢ်နတၢ်မၤဒီး နဘၣ်အီၣ်ဆိမ့ၢ်လီၤ. ဒ်န့ၣ်အသိးလီၤ လၢပနီၢ်သးအတၢ်အိၣ်မူစ့ၢ်ကီး တဘျီတခီၣ်ပတၢ်မၤအိၣ်လီၤ ပမၤတချုးဘၣ်. ပမၤတချုးဘၣ် ဘၣ်ဆၣ်ပဘၣ်ပာ်တ့ၢ်ပတၢ်မၤတဘျီဒီး ပဘၣ်ဖးဆိယွၤအကလုၢ်ကထါ. အဝဲအံၤန့ၣ်မ့ၢ်တၢ်လၢအကါဒိၣ်ဒိၣ်ဘၣ်လီၤ. ပကွၢ်ကဒါက့ၤ ယဲယထီၣ်ရူဒီး ပဟဲပလဲၤဘၣ်လၢတၢ်လီၢ်တဒူၣ်တီၤ ယတဲ ပကတူၢ်လိာ်သကိးပသးလၢလံာ်စီဆှံတဘျီ ယပှၤမၤသကိးတၢ်တနီၤတဲ ပဖးလံာ်စီဆှံတခါန့ၣ် လီၤလီၤဆီဆီ မ့ၢ်ထံၣ်ပှၤအမံၤတဆၢန့ၣ် ဖးလီၤအခီၣ်ထံးခံဖျၢၣ်သၢဖျၢၣ်ဝံၤဒီး ပကွၢ်ကွၢ်လီၤဆူအဖီလာ်တဘျီဃီ ဖးလၢအကတၢၢ်တဖျၢၣ်လီၤ. ယဲယတဲအီၤ ဒီးသုအါနၤမး သရၣ်ယူဒၤသၣ်တစဲးဘၣ်, သုအါနၤဖုမ့ၢ်စံၣ်တစဲးဘၣ်, ဖုမ့ၢ်စံၣ်ဆၢန့ၣ် ဒ်သိး ပှၤကညီအမံၤသုတအိၣ်လီၤတဲာ်နီတဖျၢၣ်န့ၣ် အဝဲသ့ၣ်ဘၣ်ကွဲလီၤတံၢ်လီၤဆဲး ဘၣ်လၢာ်ဆၢလၢာ်ကတီၤ, သုတခါန့ၣ် ထဲသုဖးအီၤဒီးမးန့ၣ် သုတအဲၣ်ဒိးဖးအီၤဘၣ်, သုအဲၣ်ဒိးလဲၤပူၤအီၤတဘျီဃီ, အဝဲအံၤန့ၣ်မ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲအံၤလီၤ, တၢ်အဲၣ်ခရံာ် တၢ်သ့ၣ်ညါခရံာ် တၢ်နာ်ခရံာ်အါထီၣ်သ့ဒၣ် ယွၤအကလုၢ်ကထါ ခီဖျိယွၤအကလုၢ်ကထါအဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သး ပကမၤဂၢၢ်ထီၣ်ကျၢၤထီၣ် ပတၢ် ပအခီၣ်တဃာ်လၢအမ့ၢ်ခရံာ်န့ၣ်လီၤ. ခံခါတခါမ့ၢ်နီၤ, ခံခါတခါန့ၣ်မ့ၢ်ဒၣ် ကလီၤဝါကျိာ်တဲလၢ formation, formation န့ၣ်မ့ၢ်ဒၣ်အက့ၢ်အဂီၤလီၤ. တၢ်လၢတၢ်အိၣ်ဖှိၣ်န့ၣ်အိၣ်ဒီးအက့ၢ်အဂီၤလီၤ. တၢ်အိၣ်ဖှိၣ်အက့ၢ်အဂီၤ တုၤမုၢ်မဆါတနံၤညါအံၤ ပမ့ၢ်တဲတၢ်အိၣ်ဖှိၣ်အက့ၢ်အဂီၤန့ၣ် ပှၤထံၣ်ဒၣ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သဲးထီၣ် တၢ်အိၣ်ဖှိၣ်နဲၣ်ရွဲၣ်လီၤ. မ့ၢ်လီၤ အက့ၢ်အဂီၤ အဝဲအံၤန့ၣ်မ့ၢ်ဒၣ် ပတဲလၢ ဖွဲ့စည်းပုံ တခါမ့ၢ်နီၤ လၢအက့ၢ်အဂီၤဖိတခါ ဘၣ်ဆၣ်ပအဲၣ်ဒိးတဲအခဲအံၤ တၢ်အိၣ်ဖှိၣ်အက့ၢ်အဂီၤန့ၣ် တမ့ၢ်အဝဲန့ၣ်ဘၣ်. တၢ်အိၣ်ဖှိၣ်အက့ၢ်အဂီၤန့ၣ် လံာ်စီဆှံတဲဒ်လဲၣ်. တၢ်ဆၢကတီၢ်ဒ်တအိၣ်ဘၣ်အဃိသတးန့ၣ် ယကတဲတဘီခံဘီလီၤဒီး ဝံသးစူၤ ပတဲလၢ တၢ်အိၣ်ဖှိၣ်အက့ၢ်အဂီၤလၢလံာ်စီဆှံပာ်ဖျါ လံာ် 1 ကရံၣ်သူး အဆၢဒိၣ် 12 န့ၣ် အဖျါပာ်ဖျါ နမ့ၢ်ဖးဒီတဆၢညါန့ၣ် နကထံၣ်ဘၣ်လီၤ. တဲဝဲဒၣ်လၢတၢ်အိၣ်ဖှိၣ်န့ၣ် သုဝဲသ့ၣ်သုမ့ၢ် နီၢ်ခိအက့ၢ်အဂီၤတဖၣ်စုာ်စုာ်လီၤ. တၢ်လၢတၢ်အိၣ်ဖှိၣ်န့ၣ် ပမ့ၢ် ဒ်နီၢ်တဂၤအက့ၢ်အဂီၤအသိးလီၤ. ပှၤတနီၤန့ၣ် ကလီၤဂာ်မဲာ်ချံ, ပှၤတနီၤန့ၣ် ကလီၤဂာ်နါ, ပှၤတနီၤကလီၤဂာ်နါစ့ၤ, ပှၤတနီၤကလီၤဂာ်စု, ပှၤတနီၤန့ၣ် ကလီၤဂာ်အခီၣ်လီၤ. ကလီၤဂာ်အခီၣ်လီၤ. လၢပနီၢ်ကစၢ်ဒီတဂၤညါန့ၣ် ပတဒ်သိးလီၤပသးနီတခါဘၣ်. အဝဲန့ၣ်မ့ၢ်တၢ်လၢအလီၤကမၢကမၣ်လီၤ. ကွၢ်ကဒါက့ၤ ပတၢ်အိၣ်မူ မုၢ်မဆါတနံၤညါ လၢဟီၣ်ခိၣ်တဘ့ၣ်ညါအံၤ ပှၤအိၣ် 8 billion အကကွဲၢ် 8000, ပှၤအကကွဲၢ် 8000 န့ၣ် နတလီၤဂာ်ဒီးမတၤမးဘၣ်. လီၤကမၢကမၣ်လီၤ. ယတလီၤဂာ်ဒီးမတၤမးဘၣ်. နဲစ့ၢ်ကီးနတလီၤဂာ်ဒီးမတၤမးဘၣ်. အဃိသတးန့ၣ် ပယီၤကျိာ်တဲလၢ တရီးရုပ်ဆိုးတာပဲ နလၢ်တခါဖျါအၢနၤလဲၣ်. ဒီးယလၢ်ဖျါအၢန့ၣ် ယလီၤဂာ်မတၤအဃိလဲၣ်. ယတလီၤဂာ်မတၤမးန့ၣ် နတဲယၤလၢယဖျါအၢသ့ဧါ. တသ့ဘၣ်, မ့ၢ်ပတလီၤဂာ်မတၤမးန့ၣ် အဝဲအံၤမ့ၢ်တၢ်လၢပကဘၣ်ပာ်သူၣ်ပာ်သးလီၤ. ဒီးတဘျီ ပကဆိကမိၣ်က့ၤအဘူးကတၢၢ်ဘၣ် ပနီၢ်ခိဝဲအံၤ သုမ့ၢ်နီၢ်ခိအက့ၢ်အဂီၤစုာ်စုာ်လီၤ. ယဲယလဲၤလၢတၢ်လီၢ်တဘျုးတီၤန့ၣ် ယသံကွၢ် မ့ၢ်သိၣ်လိပှၤသးစၢ်ဖိဆၢန့ၣ် ယညီနုၢ်သံကွၢ် လၢပှၤကညီအနၢ်လၢ်ခံခီအံၤဝဲ ဘၣ်မနုၤကစၢ်ယွၤဘၣ်ထီထီၣ်ဖဲအံၤလဲၣ်. ပှၤတနီၤတဲ, ပှၤတနီၤဒ်သိးနကနၢ်ဟူတၢ်လီၤ. နကနၢ်ဟူတၢ်အဂီၢ်န့ၣ် အလၢ်အဝဲအံၤန့ၣ် အဘျုးမနုၤမးတအိၣ်ဘၣ်. နကနၢ်ဟူတၢ်န့ၣ် အပူၤမ့ၢ်ပာ်န့ၣ် နနၢ်ဟူလီၤ တဘၣ်ဃးဒီးအလၢ်အဝဲအံၤဘၣ်. ဒီးပှၤတနီၤတဲ ကဒီသဒၢကလံၤအဂီၢ်လီၤ. ယဲယတဲမ့ၢ်ဒီသဒၢကလံၤဒီး ကစၢ်ယွၤမၤဒိၣ်မးဒ်သိး ကဆီအလၢ်ဆဲဝဲ ဒီးမ့ၢ်လိၤဒီး ပကပံးတုၤလၢပမဲာ်သးဝဲ ဘၣ်ဆၣ်သနာ်က့န့ၣ် ယဲယအဲၣ်ဒိးတဲဒ်အံၤလီၤ. ယဲယအဲၣ်ဒိးတဲဒ်အံၤ အခဲအံၤတၢ်မးန့ၣ် ယဆိကမိၣ် ပှၤအဝဲအံၤန့ၣ် ကစၢ်ယွၤတ့လီၤအနၢ်လၢ်ခဲအံၤဝဲန့ၣ် ဘၣ်တဘၣ်န့ၣ် လၢပဒိကနၣ်တၢ်ဖိအကျါန့ၣ် ပှၤသူအီၤဒ်အံၤစ့ၢ်မ့ၢ်ပအိၣ်လီၤ. ကစၢ်ယွၤလၢကစၢ်ယွၤတ့လီၤပှၤကညီကဒဲကးန့ၣ် ကစၢ်ယွၤသ့ၣ်ညါ မုၢ်တနံၤန့ၣ် ပှၤကညီကထီထီၣ်မဲာ်ထံကလၢ်လီၤ. အဃိသတးန့ၣ် ဒ်သိးကထီထီၣ်ဘၣ် ညီညီအဂီၢ်န့ၣ် ကစၢ်ယွၤထီထီၣ်န့ၢ်ပာ်စၢၤအနၢ်လၢ်ဖဲအံၤ မဲာ်ထံကလၢ် ဆဲးလီၤဖဲအံၤတဘျီဃီဒီး အဝဲအတၢ်ဝံၤစ့ၢ်မ့ၢ်တလိၣ်မၤအါတၢ်မၤမနုၤမးဘၣ်. အဝဲအံၤန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးအဂီၢ်နီၤ. အဝဲန့ၣ် ပအဲၣ်ဒိးတဲတၢ်အဘျုးတအိၣ်ဘၣ်န့ၣ်တအိၣ်ဘၣ်. နကွၢ်မဲာ်ချံခံဖျၢၣ် ပတဲလီၤနံၤလိာ်သကိး ပသးမ့ၢ်သုဆိကမိၣ်ဖုအတဲတဘၣ်ဘၣ်. ပဆိကမိၣ်ပမဲာ်ချံခံဖျၢၣ်န့ၣ် ကစၢ်ယွၤပာ်န့ၢ်ပှၤစုစ့ၣ်တဖျၢၣ် စုထွဲတဖျၢၣ်, ပနၢ်လၢ်ခံခီ စုစ့ၣ်တခီ စုထွဲတခီ, ပစုခံခီ စုစ့ၣ်တခီ စုထွဲတခီ, ပခီၣ်ခံခီ စုစ့ၣ်တခီ စုထွဲတခီ, တၢ်လၢအအိၣ်ခံခါန့ၣ် ကစၢ်ယွၤပာ်န့ၢ်ပှၤစုစ့ၣ်တခါ စုထွဲတခါ, တၢ်လၢအအိၣ်တခါန့ၣ် ကစၢ်ယွၤပာ်န့ၢ်ပှၤဖဲအခၢၣ်သးလိၤလိၤန့ၣ် ကွၢ်နါစ့ၣ်န့ၣ် အိၣ်ဒၣ်ဖဲအခၢၣ်သးလိၤလိၤလီၤ. ကွၢ်နနီၣ်န့ၣ် အိၣ်လၢ တုၤအဝဲမ့ၢ်တရံးတၢ်တစဲးန့ၣ် အဝဲန့ၣ် ပြဿနာထီၣ်တခါခါအဃိလီၤ. တၢ်ကီတၢ်ခဲအိၣ်တခါခါအဃိသတးန့ၣ် အဝဲန့ၣ်အပြဿနာထီၣ်လီၤ. တၢ်အဂၤဒုးပတတဲလၢၤဘၣ် ကွၢ်တၢ်ပသးန့ၣ်နီၤ. ပဆိကမိၣ်က့ၤပသးဘၣ်နီၤ, အဝဲန့ၣ်ကစၢ်ယွၤတ့လီၤ, ကစၢ်ယွၤတ့လီၤပစုခံဘိလီၤ. ဘၣ်ဆၣ်သနာ်က့ နၣ်ရံၣ်န့ၣ် ပပာ်တၢ်တခီလီၤ. ပထီထီၣ်နၣ်ရံၣ်န့ၣ် ပပာ်တၢ်နၣ်ရံၣ်တခီလီၤ. ပစုအိၣ်ခံဘိဘၣ်မနုၤပတပာ်နၣ်ရံၣ်ခံခီလဲၣ်. အခီပညီန့ၣ် ပစုန့ၣ်အိၣ်ခံဘိဘၣ်ဆၣ် ပမ့ၢ်ပာ်နၣ်ရံၣ်တခီန့ၣ် လၢပှဲၤအံၤလီၤ. စုစ့ၣ်မ့ၢ်ပာ်န့ၣ် အဝဲန့ၣ်မ့ၢ်ဒၣ်စုထွဲပာ်လီၤ. စုထွဲမ့ၢ်ပာ်န့ၣ် မ့ၢ်ဒၣ်စုစ့ၣ်ပာ်လီၤ. အဝဲသ့ၣ်တသးဖျိးလိာ်အသးဘၣ်. အဝဲသ့ၣ်တသးကါလိာ်အသးဘၣ်. တသးက့ၣ်လိာ်အသးဘၣ်. အဝဲအံၤန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်နီၢ်ခိအက့ၢ်အဂီၤလီၤ. တနံၤညါအံၤတၢ်အိၣ်ဖှိၣ်န့ၣ် ကစၢ်ယွၤအဲၣ်ဒိးလၢပကလီၤဂာ်အဝဲအံၤလီၤ. ပှၤတနီၤန့ၣ်ကကဲဒိၣ်လီၤ. အဝဲမ့ၢ်ကဲဒိၣ်ဒီး မ့ၢ်ဒၣ်ပကဲဒိၣ်လီၤ. အဝဲမ့ၢ်ကဲဒိၣ်န့ၣ် မ့ၢ်ဒၣ်ပကဲဒိၣ်လီၤ. အဝဲမ့ၢ်ဖှီၣ်န့ၣ် မ့ၢ်ဒၣ်ယဖှီၣ်လီၤ. အဃိသတးလံာ်စီဆှံတဲ သးခုဟုၣ်ဒီးပှၤလၢအသးခု, သးအုးဟုၣ်ဒီးပှၤလၢအသးအုး. အဝဲအဂ့ၢ်ဒ်လဲၣ်န့ၣ် အဝဲသ့ၣ်မ့ၢ်သးအုးန့ၣ် မ့ၢ်ဒၣ်နသးအုးလီၤ. အဝဲသ့ၣ်မ့ၢ်သးခုန့ၣ် မ့ၢ်ဒၣ်နသးခုလီၤ. တၢ်သးဝံၣ်အိၣ်တယုၢ်တဲဝဲဒၣ် ပမ့ၢ်ထံၣ်ဘၣ်အပျဲၢ်အဘီၣ် အဲၣ်လိာ်ကွံလိာ်အသး ဒီးဃုဝဲထဲတၢ်ဃူတၢ်ဖိးလီၤဂာ်ကလုၢ်လၢထး ထံဆၢတဆၢတဲဒ်လဲၣ်, တၢ်ဖှီၣ်တၢ်ယာ်မ့ၢ်ဘၣ်တဂၤ အဒီပုၢ်ဝဲၢ်သးအုး. တၢ်ဖှီၣ်တၢ်ယာ်မ့ၢ်ဘၣ်တဂၤန့ၣ် အဒီပုၢ်ဝဲၢ်ခဲလၢာ်န့ၣ်သးအုးလီၤ. အဝဲအံၤန့ၣ် အခီပညီမ့ၢ်တၢ်မနုၤလဲၣ်, ပဝဲခဲလၢာ်န့ၣ် ပမ့ၢ်ဒၣ်နီၢ်တဂၤဃီလီၤ. ပမ့ၢ်ဒၣ်နီၢ်တဂၤဃီလီၤ. အဒိန့ၣ် ပတဲပဝဲသ့ၣ်တဖၣ်န့ၣ် ခဲပတထီၣ်ဘါဘၣ်ယွၤယံၤ ဘၣ်ဆၣ်သနာ်က့ ယဆိကမိၣ်လၢကီၢ်ယူရပၤန့ၣ် ကဘါယွၤကသ့. အဒိန့ၣ် ပကလဲၤထီၣ်ဘါယွၤလီၤ. လီၤလီၤဆီဆီပှၤပိာ်မုၣ်ဆၢ, ပှၤပိာ်မုၣ်ဆၢန့ၣ် တဲဒ်လဲၣ်န့ၣ် ပကလီၢ်ပသးတဘျး ကလီၢ်အသးလီၤ. ဘၣ်ဆၣ်နီၢ်နီၢ်န့ၣ် တမ့ၢ်လီၢ်အသးဘၣ်, အိၣ်ဒၣ်လီၢ်အမဲာ်သးလီၤ. လီၢ်အမဲာ်သးဖိတကွဲ အဖုန့ၣ် ဘၣ်လီၢ်အသးကၠါကၠါနန. ဘၣ်ဆၣ်ယအဲၣ်ဒိးတဲဒ်အံၤ, ဖဲနလီၢ်နမဲာ်သးအခါန့ၣ် နခီၣ်တသးဖျိးဘၣ်, နစုတသးဖျိးဘၣ်. တုၤနမဲာ်သးအဝဲအံၤန့ၣ် မ့ၢ်ဖျါဂ့ၤန့ၣ် နခီၣ်ဟးထီၣ် နခီၣ်ဟးန့ၣ် မၠီကွၢ်မၠီကွၢ်န့ၣ်, ဟးဒ်သိးတၢ်မနုၤလဲၣ်, ဟးဒ်သိး မ့ၢ်လၢအမဲာ်သးဖျါဂ့ၤအဃိသတးန့ၣ် အခီၣ်န့ၣ် ဟးကၢ်ကၢ်နးနးလီၤ. ဘၣ်ဆၣ်ယအဲၣ်ဒိးတဲဒ်အံၤ ခီဖျိလၢနခီၣ်ဟးဒ်န့ၣ်အဃိသတး မဲာ်သးဝဲအံၤ နတဲခီၣ် ခီၣ်ဧၢ နဟးဒ်န့ၣ်ဘၣ်မနုၤအဃိလဲၣ်, နတဲတသ့ဘၣ်. နခီၣ်မ့ၢ်သးဖျိး နခီၣ်မ့ၢ်လဲၤယီၣ်ပိာ်အံၤပနၢ်အံၤ နခီၣ်မ့ၢ်မၤဘၣ်အၢအတၢ်လၢအဂၤ နမဲာ်သးဝဲအံၤ နဟးလၢပှၤမဲာ်ညါတဘူၣ်လၢၤဘၣ်. အဲၣ်ဒိးပာ်ဖျါတၢ်မနုၤလဲၣ်န့ၣ် အဲၣ်ဒိးပာ်ဖျါပမဲာ်သးဒီးပခီၣ်စ့ၢ်ကီးန့ၣ် မ့ၢ်တၢ်တမံၤဃီလီၤ. မ့ၢ်တၢ်တမံၤဃီလီၤ. အဝဲအံၤန့ၣ်မ့ၢ်တၢ်လၢအကါဒိၣ်ဒိၣ်မးစ့ၢ်ကီးန့ၣ်လီၤ. တၢ်ဂ့ၢ်အဝဲအံၤဒုးအဒိၣ်န့ၣ်အယိာ်န့ၣ် အဝဲအံၤန့ၣ်အိၣ်, ဘၣ်လံာ်စီဆှံတဲစ့ၢ်ကီး စီၤပီလူးတဲလၢလံာ်ကရံၣ်သူးအီၤလၢတဲလီၤ လံာ်ရိမ့ၤအပူၤအီၤတဲအီၤလီၤ. တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ် တၢ်လၢပနီၢ်ကစၢ်အဝဲအံၤ ပနီၢ်ကစၢ်အဝဲအံၤန့ၣ် အါစုအါဘျီန့ၣ် ပတဲ ပယီၤလီၤ ပတဲလၢ ဦးစားပေး ဘၣ်နီၤ, ပဦးစားပေး ပမဲာ်သး ပဦးစားပေး တၢ်လၢအဖျါလၢခိလီၤ. ဘၣ်ဆၣ်တၢ်သံကွၢ်အိၣ်တခါ, တၢ်သံကွၢ်အိၣ်တခါန့ၣ် မ့ၢ်တၢ်မနုၤလဲၣ် ပမ့ၢ် ဦးစားပေး ပမဲာ်သး ပမ့ၢ် ဦးစားပေး တၢ်လၢအဖျါလၢခိန့ၣ် တၢ်လၢပပာ်ခူသူၣ်အီၤအိၣ်တနီၤ, ပဘၣ်ဘိၣ်တယၤအီၤတကထၢခံကထၢအိၣ်တနီၤ, တၢ်တဆၢန့ၣ် အကါတဒိၣ်အဃိဧါ, တၢ်တဆၢန့ၣ် အကါတဒိၣ်အဃိဧါ, ပတၢ်သံကွၢ်, ဘၣ်ဆၣ်ပသ့ၣ်ညါလီၤ ပသ့ၣ်ညါလီၤ တဘျီတခီၣ် ပဘၣ်ဘိၣ်တယၤအီၤတကထၢခံထၢ အဝဲလၢဘၣ်တဘၣ်န့ၣ် ကအဲၣ်ဒိးဟးလၢတၢ်ချၢတဘျီတဘျီသၢ ဘၣ်ဆၣ်သနာ်က့ ဘၣ်ဆၣ်သနာ်က့ ပတဟ့ၣ်တၢ်ကွဲးလၢ ကဟးဖျါနါစိၤဘၣ်. ဘၣ်ဆၣ်သနာ်က့န့ၣ် နအိၣ် ပအိၣ်ဒီးပပာ်ခူသူၣ်အီၤလီၤ. ဘၣ်ဆၣ်အဝဲမ့ၢ်ကတိၤတၢ်တဘျီ ယအဲၣ်ဒိးလဲၤ အဝဲမ့ၢ်တဲန့ၣ် ပဘၣ်နာ်အကလုၢ်ခဲလၢာ်လီၤ. ခီၣ်ဘၣ်နာ်အကလုၢ်လီၤ စုဘၣ်နာ်အကလုၢ်လီၤ တနာ်လၢတန့ၢ်ဘၣ်. နမ့ၢ်တနာ်ဒီးအဝဲ ဖဲအဝဲအိၣ်အလီၢ် အဝဲမ့ၢ်ဟးထီၣ်အနီၢ်ကီၢ်န့ၣ် အိၣ်ဒၣ်နမဲာ်ဆှးလီၤ. အဃိသတးန့ၣ် ယအဲၣ်ဒိးတဲတၢ်မနုၤလဲၣ်, ပအဲၣ်ဒိးတဲ တၢ်လၢပတၢ်အိၣ်ဖှိၣ်ပူၤန့ၣ် ပှၤအကါတဒိၣ်ဘၣ်န့ၣ် တအိၣ်နီတဂၤဘၣ်. ပှၤတနီၤန့ၣ် ကလီၤဂာ်မဲာ်သးလီၤ. ပှၤတနီၤန့ၣ် ကလီၤဂာ်အခီၣ်လီၤ. ပှၤတနီၤန့ၣ် ကလီၤဂာ်အစုလီၤ. ပှၤတနီၤစ့ၢ်ကီးန့ၣ် ကအိၣ်ဒၣ်လၢတၢ်ခူသူၣ်ဖိလီၤ. ဘၣ်ဆၣ်ပဝဲခဲလၢာ်န့ၣ် ပမ့ၢ်ဒၣ်ပှၤအကါဒိၣ်သ့ၣ်တဖၣ်လီၤ. အဝဲန့ၣ်တၢ်အိၣ်ဖှိၣ်ဘၣ်သ့ၣ်ညါ, တၢ်အိၣ်ဖှိၣ်အက့ၢ်အဂီၤဝဲန့ၣ် ကဘၣ်အိၣ်ဖျါထီၣ်, တၢ်အိၣ်ဖှိၣ်အက့ၢ်အဂီၤဝဲန့ၣ် ကဘၣ်အိၣ်ဖျါထီၣ်. အဝဲအံၤန့ၣ်မ့ၢ်တၢ်တခါလၢ မုၢ်မဆါတနံၤညါအံၤ ပှၤခရံာ်ဖိသ့ၣ်တဖၣ် ကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်အိၣ်ဖှိၣ် ပှၤခရံာ်ဖိမုၢ်မဆါတနံၤညါအံၤသ့ၣ်တဖၣ် ကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ် ကီၢ်ယူရပၤ သုတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ ပမုၢ်လၢ်စ့ၢ်ကီး ပဟ့ၣ်ဂံၢ်ဘါသု ဒုးသ့ၣ်နီၣ်ထီၣ်သုစ့ၢ်ကီးလၢ သုကပာ်လုၢ်ပာ်ပှ့ၤလိာ်သုကိးသုသး, သုကပာ်လုၢ်ပာ်ပှ့ၤလိာ်သုကိး သုကမၤစၢၤလိာ်သုကိးသုသး သုကကွၢ်လိာ်သုသး အဝဲအံၤန့ၣ်မ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် မ့ၢ်တၢ်မနုၤလဲၣ်န့ၣ် တၢ်အိၣ်ဖှိၣ်န့ၣ် ကစၢ်ယွၤ ကစၢ်ခရံာ်ဒိလီၤလၢအမ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ်တလးမုၢ်ပိာ်မုၣ်လီၤ. တလးမုၢ်ပိာ်မုၣ်, တၢ်လၢတလးမုၢ်ပိာ်မုၣ်န့ၣ် တဘျီတခီၣ် ပဝဲပကဲပှၤပိာ်ခွါ, ပကဲတလးမုၢ်ပိာ်ခွါ, ဒီးတဘျီတခီၣ်ပဆိကမိၣ် ကစၢ်ခရံာ်ဒိလီၤအသးလၢတလးမုၢ်ပိာ်မုၣ်ဒီး ပတဲလၢ ပဝဲပှၤပိာ်ခွါတဆံအဂီၢ်ဒီး မနာလိုစရာဘၣ်နီၤ, တဘျီတခီၣ်န့ၣ် ကဲထီၣ်သးဒ်န့ၣ် ဘၣ်ဆၣ်သနာ်က့န့ၣ် ပတတဲလၢၤဘၣ်, ပကတဲ ဘၣ်မနုၤကစၢ်ယ့ၣ်ၡူးခရံာ်န့ၣ် ဘၣ်ဒိလီၤ တၢ်အိၣ်ဖှိၣ်ဒ်တလးမုၢ်ပိာ်မုၣ်လဲၣ်. အဝဲတခါန့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤ. အခဲအံၤန့ၣ် ပဝဲခဲလၢာ်န့ၣ် ပလဲၤဖှူတၢ်ဖျီလီၤ. တၢ်ဖျီပှၤမ့ၢ်အိၣ်တကယၤဂ့ၤ, ပှၤအိၣ်ခံကယၤဂ့ၤ, ပှၤအိၣ်ယဲၢ်ကယၤဂ့ၤ, ကယဲၢ်ပှၤလၢအဟဲတၢ်ဖျီခဲလၢာ်န့ၣ် သးစဲအဒိၣ်ကတၢၢ်န့ၣ် မ့ၢ်ဒၣ်မတၤလဲၣ်န့ၣ် မ့ၢ်ဒၣ်တလးမုၢ်ပိာ်မုၣ်လီၤ. အဃိသတးန့ၣ် အဝဲအံၤန့ၣ် အခီပညီမ့ၢ်တၢ်တၢ်မနုၤလဲၣ်န့ၣ် တၢ်လၢကစၢ်ယွၤန့ၣ် ကွၢ်မဲာ်တလးမုၢ်ပိာ်မုၣ်လီၤ. ကစၢ်ယွၤန့ၣ် ကွၢ်မဲာ်တလးမုၢ်ပိာ်မုၣ်လီၤ. အဃိသတးန့ၣ် တၢ်လၢတၢ်အိၣ်ဖှိၣ်န့ၣ် ခရံာ်ကွၢ်မဲာ်အီၤလီၤ. ခရံာ်ကွၢ်မဲာ်တၢ်အိၣ်ဖှိၣ်လီၤ. ခရံာ်ဆိၣ်ဂ့ၤအတၢ်အိၣ်ဖှိၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ကွၢ်မဲာ်ပတၢ်အိၣ်ဖှိၣ်လီၤ. ပတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤန့ၣ် ပဘၣ်မၤသကိးလီၤ. ပတၢ်အိၣ်ဖှိၣ်ဒ်သိးကမူထီၣ်ဂဲၤထီၣ်အဂီၢ် ဒ်သိးတၢ်မၤဘူၣ်ကအါထီၣ် ပဘၣ်ဟ့ၣ်သကိးလီၤ. ပမ့ၢ်တဟ့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ကွၢ်မဲာ်အတၢ်အိၣ်ဖှိၣ်အဃိသတး ပဝဲသ့ၣ်တဖၣ်စ့ၢ်ကီး ပဘၣ်ကွၢ်မဲာ်တၢ်အိၣ်ဖှိၣ်လီၤ. ကစၢ်ယ့ၣ်ၡူးခရံာ်လုၢ်အီၣ်အတၢ်အိၣ်ဖှိၣ်အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် ပဘၣ်မၤသကိးပတၢ်အိၣ်ဖှိၣ်အတၢ်ဖံးတၢ်မၤလီၤ. အဝဲအံၤန့ၣ်မ့ၢ်တၢ်လၢ ပဝဲတၢ်အိၣ်ဖှိၣ်လံာ်ကိးဒ်နီၢ်ဂၤန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်လၢကစၢ်ယွၤန့ၣ် ကွၢ်မဲာ်တၢ်အိၣ်ဖှိၣ်လီၤ. အဃိသတးန့ၣ် ကမျၢၢ်မ့ၢ်ဟဲအဂၤယဲၢ်ကယၤန့ၣ် ပှၤဆၢမုၢ်လၢ်တၢ် ပှၤအဲၣ်ဒိးကွၢ်အဒိၣ်ကတၢၢ်န့ၣ် မ့ၢ်ဒၣ်တလးမုၢ်ပိာ်မုၣ်လီၤ. လၢကယၤကီၢ် လၢယအိၣ်လၢကယၤကီၢ်န့ၣ် ပသရၣ်အိၣ်တဂၤ အဝဲန့ၣ် ပှၤမ့ၢ်ဖျီပှၤသးန့ၣ် ပှၤဒ့ wedding မးဘၣ် တၢ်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  အဝဲတဲ တၢ်လၢနကဖျီနသးပှၢ်ဖျီပှၤသးခံဂၤန့ၣ် ပှၤဘၣ်တူၢ်လိာ်အတၢ်အိၣ်မူ, ပှၤဘၣ်လဲၤတၢ်လၢတၢ်ဒုးတၢ်ယၤအကျါ, နဆိကမိၣ်ညီဧါ, ပှၤဘၣ်ဂုာ်ကျဲးစၢးဖးဒိၣ်ဖးဒိၣ်ဒ် နလဲၤမၤလၢတၢ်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 န့ၣ်ကန့ၢ်ဧါ. တုၤလီၤလၢအဖိမုၣ်ဖျီအသးတဘျီ မၢပှၤဒ့လီၤ ဆူညါပှၤခရံာ်ဖိ တၢ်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  အဖိမုၣ်ဟးတဘၣ်လၢၤဘၣ်တဘျီ အဖိမုၣ်ဟးတဘၣ်, ပအဲၣ်ဒိးတဲတၢ်မနုၤန့ၣ် ပှၤဒ့ဝဲၢ်န့ၣ်မးန့ၣ် အခီပညီအိၣ် တၢ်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  တၢ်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  အဝဲန့ၣ်ပှၤဒ့န့ၣ် တမ့ၢ်ပှၤဒ့ကလီဘၣ်, ပှၤဟဲတုၤလီၤတလးမုၢ်ပိာ်မုၣ်န့ၣ် တမ့ၢ်ပှၤတုၤလီၤအကလီဘၣ်. အဝဲန့ၣ်ပှၤအဲၣ်ဒိးပာ်ဖျါတၢ်မနုၤန့ၣ် ပှၤအဲၣ်ဒိးပာ်ဖျါထီၣ်လၢဂ့ၤဒံးတၢ်သးအလီၢ်န့ၣ် ကစၢ်ယွၤန့ၣ် ဟဲစိာ်ဝဲဒၣ်နီၣ်ဂံၢ်အုဆူကစၢ် စီၤအၤဒၣ်အအိၣ်, အဲၣ်ဒိးပာ်ဖျါတၢ်ဂ့ၢ်အဝဲန့ၣ် အခီပညီ ယီၢ်မနုၤညါ အခီပညီအိၣ်ဝဲ. အဃိသတးန့ၣ် ပအဲၣ်ဒိးတဲဒ်အံၤ တၢ်လၢတၢ်အိၣ်ဖှိၣ်အတၢ်အိၣ်မူစ့ၢ်ကီးန့ၣ် မ့ၢ်အလုၢ်ဒိၣ်ပှ့ၤဒိၣ်လီၤ. ကစၢ်ယွၤသးစဲအီၤလီၤ. ကစၢ်ယွၤဆိၣ်ဂ့ၤအီၤလီၤ. ကစၢ်ယွၤကွၢ်မဲာ်အီၤလီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပဘၣ်ကွၢ်မဲာ်ပတၢ်အိၣ်ဖှိၣ်လီၤ. ခရံာ်အတၢ်အိၣ်ဖှိၣ်န့ၣ် ပဘၣ်ကွၢ်မဲာ်အီၤလီၤ. တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤဒီး ပတၢ်ရဲၣ်တၢ်ကျဲၤလၢ မ့ၢ်လီၤပလိာ်လိာ်အသးန့ၣ် တဘျီတခီၣ်န့ၣ် ပဘၣ်ပာ်တ့ၢ်ပတၢ်ရဲၣ်တၢ်ကျဲၤ, ပဘၣ်မၤတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤလီၤ. အဝဲအံၤန့ၣ်မ့ၢ်တၢ်လၢအကါဒိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်ညါစ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လီၤ. အဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်န့ၣ် တၢ်လၢတလးမုၢ်ပိာ်မုၣ်န့ၣ်, တၢ်လၢတလးမုၢ်ပိာ်မုၣ်န့ၣ် လၢကဖျီအသးအဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကတဲာ်ကတီၤအသး. အဒိန့ၣ် တလးမုၢ်ပိာ်မုၣ်ဒီးတလးမုၢ်ပိာ်ခွါန့ၣ် တဒ်သိးန့ၣ် အဝဲန့ၣ်လီၤ. တလးမုၢ်ပိာ်ခွါန့ၣ် လၢအကဖျီအသးအဂီၢ် အစ့ကူစ့ကၤန့ၣ် တလိၣ်ဆိကမိၣ်မနုၤမးဘၣ်. တလိၣ်ဆိကမိၣ်လီၤတံၢ်လီၤတိၢ်လီၤဆီမနုၤမးဘၣ်. မ့မ့ၢ်တလးမုၢ်ပိာ်မုၣ်န့ၣ် တမၤဒ်န့ၣ်ဘၣ်. တလးမုၢ်ပိာ်မုၣ်န့ၣ် လၢအဝဲသ့ၣ်ကဖျီအသးကကၤအီထံအဂီၢ်န့ၣ် ဆိကမိၣ်ပာ်စၢၤလၢအလါလၢအနံၤဒၣ်လဲာ်လီၤ. အဝဲန့ၣ်မ့ၢ်ဒၣ် တလးမုၢ်ပိာ်မုၣ်အတၢ်လီၤဆီ. အဃိသတးန့ၣ် အဝဲအံၤန့ၣ် ပာ်ဖျါထီၣ်တၢ်မနုၤလဲၣ်န့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်အိၣ်ဖှိၣ်န့ၣ်, တၢ်အိၣ်ဖှိၣ်န့ၣ် ဒ်သိးကဖျီအသးဒီးကစၢ်ခရံာ်အဂီၢ် လၢကက့ၤထံၣ်လိာ်အသးဒီးတၢ်အိၣ်ဖှိၣ်ကစၢ်ခရံာ်အဂီၢ်န့ၣ် ဘၣ်အိၣ်ကတဲာ်ကတီၤအသး, ဘၣ်အိၣ်ကတဲာ်ကတီၤအသး, ဘၣ်အိၣ်ကတဲာ်ကတီၤအတၢ်အိၣ်မူ. အဃိသတးလံာ်စီဆှံတဲဝဲဒၣ်လၢ လံာ်မးသဲအဆၢဒိၣ် 25 လၢဒ်န့ၣ်လီၤ. တလးမုၢ်ပိာ်မုၣ်အဂၤ 10 အဂ့ၢ်, ဘၣ်ဆၣ်ပမ့ၢ်တဲ အဆၢလီၤ တၢ်စူၢ်တၢ် ပမ့ၢ်တဲကဒါက့ၤအဖုၣ်ကတၢၢ်န့ၣ် တၢ်လၢတလးမုၢ်ပိာ်မုၣ်န့ၣ်, တၢ်လၢတလးမုၢ်ပိာ်မုၣ်န့ၣ် ဘၣ်အိၣ်ကတဲာ်ကတီၤအသးလၢ ကဖျီအသးအခါလီၤ. ဖဲအဝဲဖျီအသးအနံၤန့ၣ် အဝဲမ့ၢ်ဟဲထီၣ်လၢတၢ်ဖျီ လၢစ့ကူစ့ကၤညၣ်မူညၣ်ပြဲး မ့ၢ်ဟဲလၢတၢ်ဘၣ်အၢဘၣ်သီန့ၣ် အဝဲန့ၣ် တၢ်ဖျီဒီတခါညါန့ၣ်တဂ့ၤလၢၤဘၣ်. တၢ်ဖျီဒီတခါညါန့ၣ် နကွၢ်တမုာ်လၢၤဘၣ်. တလးမုၢ်ပိာ်ခွါတသးခုဘၣ်, ကမျၢၢ်သးခုတသ့ဘၣ်. သရၣ်သမါလၢအဟဲတဖၣ်န့ၣ် သးခုတသ့ဘၣ်. မ့ၢ်လၢမနုၤအဃိလဲၣ်, မ့ၢ်လၢတလးမုၢ်ပိာ်မုၣ် တအိၣ်ကတဲာ်ကတီၤအသးအဃိလီၤ. အဃိသတးတနံၤညါအံၤ တၢ်အိၣ်ဖှိၣ်စ့ၢ်ကီးဘၣ်အိၣ်ကတဲာ်ကတီၤအသးလီၤ. အိၣ်ကတဲာ်ကတီၤသးလၢတၢ်ပာ် တၢ်အိၣ်မူသကဲးပဝး, အိၣ်ကတဲာ်ကတီၤသးလၢတၢ်ဖံးတၢ်မၤ, အိၣ်ကတဲာ်ကတီၤသးလၢ ယွၤအဘီအမုၢ်တၢ်ဖံးတၢ်မၤ, အဝဲအံၤန့ၣ်မ့ၢ်ဒၣ်တၢ်လၢအကါဒိၣ်ဒိၣ်မးစ့ၢ်ကီးန့ၣ်လီၤ. တၢ်ဂ့ၢ်ဖိလၢ ခံဘီတဘီလၢသၢခါတခါန့ၣ် ယအဲၣ်ဒိးတဲလွံၢ်ဘီဝံသးစူၤနီၤ, လွံၢ်ဖျၢၣ်ဖိ, လၢအက့ၢ်အဂီၤသၢဖျၢၣ်တဖျၢၣ်န့ၣ် လံာ်စီဆှံတဲ 1 ပ့းတရူးအဆၢဒိၣ် 5 အဆၢဖိ 2 န့ၣ် တဲဝဲဒၣ်လၢ ယွၤအသိလီၤ. တၢ်လၢတၢ်အိၣ်ဖှိၣ်န့ၣ် လီၤဂာ်ဒီးယွၤအသိလီၤ. တၢ်လၢယွၤအသိစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်လၢယွၤအသိစံးတၢ်န့ၣ် မ့ၢ်တၢ်မနုၤလဲၣ်. ပဝဲပကီၢ်ပယီၤသရၣ်သမါဆၢတဘျီတခီၣ်တဲ, ပကီၢ်ပယီၤသရၣ်သမါဆၢ တမ့ၢ်ခဲလၢာ်ဘၣ်န့ၣ် တဘျီတခီၣ် မ့ၢ်တဲလိာ်ကွဲဧါ, မ့ၢ်တဲဒ်လဲၣ်တဲတဘၣ်ဘၣ်. ပှၤကွဲးထါစံးထီၣ်ပတြၢၤ 23 ဘီ မ့ၢ်အိၣ်လၢကီၢ်ပယီၤန့ၣ် ကကွဲးဒ်အံၤတဲ, ယွၤမ့ၢ်ယပှၤကွၢ်ကျီၢ်လီၤ, ယပှၤကွၢ်နွါလီၤ ကကွဲး ယဲယတဲ, တၢ်လၢနွါဒီးသိန့ၣ်တဒ်သိးဘၣ်. ယွၤမ့ၢ်ယပှၤကွၢ်သိ, တၢ်လၢပှၤကွၢ်သိဒီးပှၤကွၢ်နွါန့ၣ်မးတဒ်သိးန့ၣ်, ပှၤကွၢ်သိန့ၣ် လဲၤလၢသိတဆၢအမဲာ်ညါဒီး သိဆၢပိာ်ဒီးအခံလီၤ. နွါနလဲၤလၢအမဲာ်ညါ, နွါတၢ်မးတပိာ်ဒီးနခံဘၣ်. နအိၣ်လၢအမဲာ်ညါ နတွံၢ်အီၤလၢပျံၤဒီးမးန့ၣ် တမိၣ်လဲၤတၢ် နဘၣ်ဖျ့လၢအလီၢ်ခံ. ဘၣ်ဆၣ်မုၢ်မဆါတနံၤညါအံၤ ပဝဲပှၤခရံာ်ဖိတဆၢ ပတၢ်အိၣ်မူ ပတၢ်အိၣ်မူန့ၣ်မး ပတၢ်အိၣ်မူန့ၣ် ပတလီၤဂာ်ဒီးသိ, တဘျီတခီၣ် ပအဲၣ်ဒိးမိၣ်လီၤဂာ်ပသးဒီးနွါတစဲးတစဲးဖိ. အဝဲအံၤန့ၣ် ပဘၣ်ပလီၢ်ပသးလီၤ. လံာ်စီဆှံတဒိလီၤပှၤလၢ သုမ့ၢ်နွါယွၤအနွါတဖၣ်ဘၣ်. လံာ်စီဆှံတဒိလီၤဘၣ်. လံာ်စီဆှံဒိလီၤတၢ်လၢ သုမ့ၢ်ယွၤအသိတဖၣ်လီၤ. ယွၤအသိလီၤ. တၢ်လၢသိန့ၣ် ကနၣ်အကစၢ်ကလုၢ်လီၤ. ကနၣ်ပှၤကွၢ်အီၤကလုၢ်လီၤ. သိန့ၣ် အကစၢ်တဲမနုၤလဲၣ်န့ၣ် ကနၣ်ဒၣ်တၢ်ဝဲန့ၣ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်အမဲာ်ချံန့ၣ် တသ့ဆးအဃိ, အမဲာ်ချံန့ၣ်ထံၣ်တၢ်ထီထီတန့ၢ်အဃိ, အဝဲသ့ၣ်တဖၣ်န့ၣ် အဝဲဘၣ်ပာ်လုၢ်ပာ်ပှ့ၤဝဲဒၣ်အနၢ်အဝဲအံၤ, ဒ်သိးအကျဲသုတကမၣ်တဂ့ၤန့ၣ် ဘၣ်ကနၣ်ဒၣ်တၢ်လီၤတံၢ်လီၤဆဲးလီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်ပကနၣ်ကစၢ်ယွၤအကလုၢ်ချုးကစီဒီဧါ. ပဝဲခဲလၢာ်န့ၣ် ပအိၣ်မူဂၤလၢ 221 ဒီး ပပတီၢ်ထီ, ပအိၣ်ဒီးပ phone တဆၢ, ပအိးထီၣ်ပ phone တဘျီဃီဒီး တၢ်လၢပအဲၣ်ဒိးကွၢ် ပကွၢ် ပကွၢ် ပကွၢ်, တၢ်မၤလၢပဘၣ်မၤဆၢ ပဘၣ်မၤဒီး ပသးပ့ၤနီၣ်ကွံာ်ကနၣ်ကစၢ်ယွၤအကလုၢ်, အဝဲန့ၣ်မ့ၢ်တၢ်လၢအကါဒိၣ်ဒိၣ်မးလီၤ. အဃိသတးန့ၣ် တနံၤညါအံၤအလီၢ်အိၣ်လၢပကဘၣ်ဃ့ကစၢ် တနံၤညါအံၤ, အါစုအါဘျီပဝဲပှၤခရံာ်ဖိ ယပဃ့ဘါကစၢ်ယွၤဧၢ ဆိၣ်ဂ့ၤယၤ, ကစၢ်ယွၤဧၢ အိၣ်ဒီးယၤ ဒီးယတၢ်ဖံးတၢ်မၤကလဲၤအသးလၢယတၢ်ဖံးတၢ်မၤကဘၣ်လီၢ်ဘၣ်စး, အနီၢ်နီၢ်န့ၣ် ပဘၣ်ဃ့ဘါထုကဖၣ်ဒ်အံၤ, ပကြၢးဃ့ဘါထုကဖၣ်ဒ်အံၤ, ကစၢ်ယွၤဧၢ, အိးထီၣ်ယနၢ် ဒ်သိးယကနၢ်ဟူနကလုၢ်, ဒီးယကမၤတၢ်ဘၣ်နသး, အိးထီၣ်ယနၢ်, ယအဲၣ်ဒိးကနၣ်နကလုၢ်လီၤ ကစၢ်ယွၤ, ယအဲၣ်ဒိးနၢ်ဟူနကလုၢ်လီၤ. အဃိဒၣ်အိးထီၣ်ယနၢ်, ယနၢ်အဝဲအံၤဘၣ် နအိးထီၣ်ယိယိမ့ၢ်တန့ၢ်န့ၣ် အိးထီၣ်ခါဆူၣ်ဆူၣ်အီၤ, အိးထီၣ်လၢ အိးထီၣ်န့ၢ်ယၤလၢထးဖိဆံးဆံးဖိမ့ၢ်တန့ၢ်န့ၣ် မၤထူၣ်ဖျိလၢထးဖးဒိၣ်ဖးဒိၣ်, အဝဲအရ့ဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်န့ၣ် ပကဘၣ်နၢ်ဟူနကလုၢ်လီၤ. တနံၤညါအံၤအရ့ဒိၣ်ကတၢၢ်န့ၣ် ပကဘၣ်နၢ်ဟူကစၢ်ယွၤကလုၢ်လီၤ. အဃိသတးန့ၣ် လံာ်စီဆှံတဲ ယသိတဖၣ်န့ၣ် ကနၣ်ယကလုၢ်ဒီး ပိာ်ထီၣ်ယခံဒီး သိတဖၣ်အံၤယသ့ၣ်ညါအီၤလီၤ. လံာ်စီဆှံတဲ အဃိသတးန့ၣ် တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးလီၤ. ပမ့ၢ်ယွၤအသိသ့ၣ်တဖၣ်လီၤ. ယွၤအသိန့ၣ် သိန့ၣ်အိၣ်ဒီးအက့ၢ်အဂီၤလီၤဆီတမံၤန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ကနၣ်အကစၢ်အကလုၢ်လီၤ. တနံၤညါအံၤ ခရံာ်အတၢ်အိၣ်ဖှိၣ် ဘၣ်ကနၣ်ကစၢ်ယွၤအကလုၢ်လီၤ. ဘၣ်ကနၣ်ခရံာ်အကလုၢ်လီၤ. မ့ၢ်ပက့ၢ်ပဂီၤအဝဲန့ၣ်အိၣ်ဖျါအံၤဧါန့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. လၢခံကတၢၢ်တခါ, လၢခံကတၢၢ်ဖိတဒ့န့ၣ် မ့ၢ်တၢ်မနုၤလဲၣ်န့ၣ်, သုမ့ၢ်ယွၤအခုၣ်လီၤ. သုမ့ၢ်ယွၤအခုၣ်လီၤ. ပမ့ၢ်ယွၤအပှၤမၤသကိးတၢ်တဖၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. ကဲ, ပဝဲယဆိကမိၣ်လၢပပှၤကညီလၢအိၣ်လၢကီၢ်ယူရပၤတဆၢန့ၣ်, ပှၤလၢအတမၤဖှူဘၣ် ကစၢၢ်ခိၣ်အတၢ်ဖံးတၢ်မၤလၢ ပကတဲလၢဖဲခုတဆၢန့ၣ် ယဆိကမိၣ်တအိၣ်ကဲၣ်ဆိးဘၣ်. အါတက့ၢ်ဒုး ပမၤဖှူလီၤ. အဃိသတးန့ၣ် လၢခုညါပူၤန့ၣ် တၢ်မုၢ်တၢ်ဘိအိၣ်အကလုာ်ကလုာ်လီၤ. လၢခုညါပူၤန့ၣ် တၢ်ဖိတၢ်လံၤအိၣ်ကလုာ် ယုၢ်အိၣ်ဂုၢ်အိၣ်ဒ့ၣ်ဆၢအိၣ်လီၤ. တၢ်မုၢ်တၢ်ဘိန့ၣ် နီၣ်ဂိၢ်မံၣ်ဂိၢ်ဆၢ တၢ်မုၢ်ဖးဒိၣ်အိၣ်သ့ၣ်မုၢ်ဆံးဆံးဖိဆၢအိၣ်လီၤ. လၢခုအညါပူၤန့ၣ် လၢတၢ်မုၢ်တၢ်ဘိဆၢ လၢတၢ်ဖိတၢ်လံၤဆၢအဘၢၣ်စၢၤန့ၣ် တၢ်မနုၤအိၣ်လဲၣ်န့ၣ် တၢ်အကါဒိၣ်အိၣ်တခါ, အဝဲန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ်ပှၤမၤတၢ်ဖိလီၤ. ပှၤမၤတၢ်ဖိလီၤ. တၢ်လၢတၢ်အိၣ်ဖှိၣ်မုၢ်မဆါတနံၤညါအံၤန့ၣ် ကစၢ်ယွၤဒိလီၤလၢမ့ၢ်တၢ်ဖံးတၢ်မၤအလီၢ်လီၤ. အဃိသတးလံာ်စီဆှံ သုမ့ၢ်ယွၤအခုၣ် တၢ်ဖံးတၢ်မၤအလီၢ်, တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်ဖံးတၢ်မၤအလီၢ်လီၤ. အဃိသတးန့ၣ် တၢ်အိၣ်ဖှိၣ်န့ၣ် တမ့ၢ်တၢ်ကၢၣ်တၢ်ကျူအလီၢ်ဘၣ်. တၢ်အိၣ်ဖှိၣ်န့ၣ် တမ့ၢ်တၢ်အိၣ်မံအိၣ်မံသပ့ၤအလီၢ်ဘၣ်. အဝဲန့ၣ် ပကဘၣ်ပာ်သူၣ်ပာ်သး, ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးလီၤ. တၢ်လၢတၢ်ပှၤခရံာ်ဖိအတၢ်အိၣ်မူန့ၣ် တမ့ၢ်ပှၤကၢၣ်ပှၤကျူဘၣ်. ဘၣ်ဆၣ်ပဝဲပှၤကညီ ပဝဲပှၤကညီတကလုာ်န့ၣ် ပဒိၣ်ထီၣ်လၢတၢ်မနုၤလဲၣ်န့ၣ် ပဒိၣ်ထီၣ်ဘၣ်လၢစီၤကၢၣ်အပူၤ စီၤကၢၣ်အပူၤတဘျီ လၢပဖိသၣ်အခါလၢပဒိၣ်ထီၣ်ဘၣ်စီၤကၢၣ်, စီၤကၢၣ်တဂၤ ကၢၣ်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  အကတၢၢ်ဒီးကဲစီၤပၤ, ကၢၣ်ကၢၣ်ကၢၣ်ဒီးမၤန့ၢ်စီၤပၤအဖိမုၣ်, နကနၣ်ဒ်မုၢ်မနည်းညါ ဘၣ်ဆၣ်သနာ်က့ အခီပညီတအိၣ်ဘၣ်, အခီပညီတအိၣ်ကဲၣ်ဆိးဘၣ်. အဃိသတးဒီး တနံၤညါအံၤ ပအဲၣ်ဒိးတဲက့ၤပပှၤကလုာ်တဖၣ်လီၤ. စီၤကၢၣ်အပူၤန့ၣ် တဘျီတခီၣ်ဒုးတဲ, ဘၣ်ဆၣ်သနာ်က့ တဲလၢစီၤမၤတၢ်အပူၤ, ပှၤလၢကမၤတၢ်ပဖိဆၢ ဒ်သိးကမၤတၢ်အဂီၢ်ဘၣ်, ဒ်သိးပဖိဆၢသုတကၢၣ်အဂီၢ်န့ၣ် ဝံသးစူၤတဲအါ, ပသကိး ပသရၣ်ဆိလၢပတဲလၢစီၤဆွ့ၣ်ယံၤလၢပှၤကွဲးလံာ်န့ၣ်, အဝဲတဲ ပဝဲပှၤကညီအပူၤန့ၣ် ဂ့ၤမနည်းညါန့ၣ်, ဒီးယတဲအီၤ ဂ့ၤဒ်လဲၣ်သရၣ် အိၣ်ဒၣ်စီၤကၢၣ်န့ၣ် စီၤကၢၣ်န့ၣ်ကဂ့ၤဧါ. အဝဲတဲအဒ် တၢ်လၢနကၢၣ်န့ၣ် အိၣ်ဒၣ်နမံၤတဂ့ၤလီၤ, နအိၣ်အ့စ့စ့လီၤ, နအိၣ်ဘၣ်ဘီၣ်ဘီၣ်ညီညီလီၤ, မ့ၢ်တလိၣ်မၤတၢ်န့ၣ်, အဝဲအံၤန့ၣ်မ့ၢ်ဒၣ် ပသရၣ်တဲလီၤ, ဘၣ်ဆၣ်သနာ်က့ ပအဲၣ်ဒိးတဲဒ်အံၤလီၤ, တၢ်လၢကစၢ်ယွၤန့ၣ် တဲဒၣ်ပှၤလၢ သိၣ်လိဒၣ်ပှၤလၢ ပကဘၣ်မၤတၢ်လီၤ. ကစၢ်ယွၤအနီၢ်ကစၢ်န့ၣ် တ့လီၤတၢ် 6 သီ, တ့လီၤတၢ် ပှၤအါတက့ၢ်န့ၣ် တဲဝဲဒၣ်ကစၢ်ယွၤန့ၣ် အိၣ်ဘှံးဖဲ 7 သီ 1 သီလီၤ. ဘၣ်ဆၣ်လံာ်စီဆှံ နမ့ၢ်ဖးလံာ်စီဆှံနီၢ်နီၢ်န့ၣ် လံာ်စီဆှံတဲဒ်အံၤ, ဖဲကစၢ်ယွၤတ့တၢ်ခဲလၢာ်ဝံၤဒီး အိၣ်ဘှံးလီၤ. ကစၢ်ယွၤန့ၣ် အိၣ်ဘှံးဖဲအမၤတၢ်ဝံၤလီၤ. အဝဲပဘၣ်သ့ၣ်ညါ ကစၢ်ခရံာ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် လၢခံကတၢၢ်တဲဒ်လဲၣ်, ပှၤကညီကီၢ်န့ၣ်တဲ တၢ်လၢထီၣ်ပှဲၤထီၣ်လံ, မ့မ့ၢ်ပယီၤကျိာ်တဲ အမူပံဘံၣ်, ယမၤတၢ်ခဲလၢာ်ဝံၤ, ဝံၤဒီးအခိၣ်လီၤစဲၤလီၤ. ကစၢ်ခရံာ်မၤတၢ်တုၤအကတၢၢ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအဲၣ်ဒိးဒၣ်လၢပကမၤတၢ်လီၤ. လၢတၢ်အိၣ်ဖှိၣ်မၤ တၢ်အိၣ်ဖှိၣ်သရၣ်မၤ တၢ်အိၣ်ဖှိၣ်သရၣ်အတၢ်မၤ, တၢ်အိၣ်ဖှိၣ်ခိၣ်နၢ်မၤ တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိမၤ တၢ်အိၣ်ဖှိၣ်ဖိအတၢ်မၤ, တၢ်မၤလၢပကဘၣ်မၤဆၢန့ၣ် ပကဘၣ်မၤလီၤ. အဝဲအံၤန့ၣ် မ့ၢ်ဒၣ်တၢ်အိၣ်ဖှိၣ်အက့ၢ်အဂီၤလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ယဆိကမိၣ်လၢယတဲလံာ်မဲာ်ဖျၢၣ်ဖိလၢအမ့ၢ် foundation, foundation လၢအမ့ၢ်တၢ်အခီၣ်ထံး တၢ်အခီၣ်တဃၣ်, ခံခါတခါလၢအမ့ၢ်တၢ်အက့ၢ်အဂီၤန့ၣ် ယဆိကမိၣ် ကအိၣ်ဖျါတစဲးဖိအံၤနီၤ. ယဆိကမိၣ်တနံၤညါအံၤဒုး တၢ်ဆၢကတီၢ်လဲၣ်မနုၤညါအံၤအဃိသတးဒီး လၢယအိၣ်တခီဒုး ယကပာ်ကတီၢ်ဖဲအံၤဘၣ်နီၤ. ယပာ်ကတီၢ်ဝဲ ပှၤလၢအဲၣ်ဒိး သံဒိၣ်သံကွၢ်မ့ၢ်ဂ့ၤ, အဲၣ်ဒိးမၤလၢမၤပှဲၤမ့ၢ်ဂ့ၤ, အဲၣ်ဒိးဟ့ၣ်ကူၣ်ဟ့ၣ်ဖးမ့ၢ်အိၣ်ဒီး ဟ့ၣ်ကူၣ်ဟ့ၣ်ဖးဒီးမၤလၢပှဲၤသံဒိၣ်သံကွၢ်သ့လီၤ. ဟ့ၣ်ကညးလၢ နမ့ၢ်တဲန့ၢ်ပှၤလၢပယီၤကျိာ်ဖိ 2 မိနစ် 3 မိနစ်ဖိကသ့ဧါဖဲအံၤန့ၣ် ပှၤလၢတၢ်နၢ်ပၢၢ်ပှၤကညီကျိာ်လီၤတံၢ်လီၤဆဲးဘၣ်န့ၣ် ကျွန်တော် အချုပ်ပြန်ပြောမလို့နော်။ 2 မိနစ် 3 မိနစ်တော့ ကျွန်တော် အချုပ်ပြန်ပြောပါမယ်။ ဒီနေ့ အသင်းတော်ဆိုတာကတော့ သခင်ယေရှုခရစ်တော် ကောင်းကင်ကို ပြန်တက်သွားတဲ့အခါမှာ သူ့ကိုယ်စား ဆက်လက်ပြီးတော့ သူ့ရဲ့သာသနာလုပ်ငန်းကို ဆက်လက်ပြီးတော့ သူ့ရဲ့အမှုတော်လုပ်ငန်းကို လုပ်ကိုင်ဖို့အတွက် ပြည့်ဝတဲ့အထိ လုပ်ဆောင်ဖို့ရန်အတွက်ကတော့ သူ့ရဲ့အသင်းတော်ကို သူချန်ထားခဲ့တာပေါ့၊ သူတည်ထောင်ခဲ့တယ်။ အဲ့တော့ သခင်ခရစ်တော်က သူမရှိတော့သော်ငြားလည်း ဒီနေ့ ကမ္ဘာကြီးအတွက် သူ့အလုပ်ကို ဆက်လုပ်ပေးမယ့် အသင်းတော်ရှိတယ်။ အဲ့တော့ အသင်းတော်ရဲ့ အဓိကတာဝန်က ဘာလဲဆိုရင် ဒီနေ့ သခင်ခရစ်တော်ပြောတဲ့ စကားတွေကို ပြောဖို့၊ သခင်ခရစ်တော်လုပ်တဲ့ အလုပ်တွေကို လုပ်ဖို့၊ သခင်ခရစ်တော် သွန်သင်တဲ့အရာတွေကို ဆက်လက်သွန်သင်ဖို့ရန်အတွက် ဒီနေ့ အသင်းတော်ရဲ့ အဓိကအလုပ်ဖြစ်တယ်။ သခင်ခရစ်တော်က လူသားတွေကို ချစ်တယ်ဆိုတာ ဒီနေ့ သခင်ခရစ်တော် ကောင်းကင်ကနေ ဆင်းလာပြီးတော့ ချစ်ပြမနေတော့ဘူး။ အဲ့တော့ ဘယ်သူတွေ ချစ်ပြရမလဲဆို ဒီနေ့ အသင်းတော်တွေက သခင်ခရစ်တော်ရဲ့ မေတ္တာနဲ့ လူတွေကို ချစ်ခြင်းအားဖြင့် ဒီနေ့ ကျွန်တော်တို့ သခင်ခရစ်တော်ရဲ့ အမှုတော်ထဲကို ကျွန်တော်တို့ ပါဝင်လို့ရတယ်နော်။ အဲ့တော့ သခင်ခရစ်တော်က လူတွေကို ဆင်းပြီးတော့ နောင်တရကြလော့လို့ သခင်ခရစ်တော်ကိုယ်တိုင် ဆင်းပြီးတော့ မပြောတော့ဘူး။ ဒါ မပြောတော့ဘူး။ ဒါပေမဲ့ အဲ့ဒီ နောင်တရကြပါ၊ ပြောင်းလဲကြပါနော်၊ ဘုရားသခင်ကို ယုံကြည်ကြပါလို့ ပြောတာ ဘယ်သူအလုပ်လဲဆို ဒီနေ့ သခင်ခရစ်တော် ချန်ထားခဲ့တဲ့ ဒီနေ့ အသင်းတော်ရဲ့ တာဝန်ဖြစ်ပါတယ်။ အဲ့တော့ အသင်းတော်ဆိုတာက ဘာလဲဆိုရင် ဒီနေ့ အသင်းတော်ကြီးတာပဲဖြစ်ဖြစ်၊ အသင်းတော်ငယ်တာပဲဖြစ်ဖြစ်၊ အမေရိကမှာရှိတဲ့ အသင်းတော်ပဲဖြစ်ဖြစ်၊ မြန်မာပြည်မှာရှိတဲ့ အသင်းတော်၊ ဥရောပမှာရှိတဲ့ အသင်းတော်ပဲဖြစ်ဖြစ်၊ အသင်းတော်အားလုံးက ရည်ရွယ်ချက်တစ်ခုတည်းသော ရည်ရွယ်ချက်အတွက် အသက်ရှင်နေကြတာ ဖြစ်ပါတယ်။ အမေရိကမှာရှိတဲ့ အသင်းတော်မလို့ ပိုမြတ်တာ မဟုတ်ဘူး။ မြန်မာပြည်မှာရှိတဲ့ အသင်းတော်မလို့ ပိုမြတ်တာ မဟုတ်ဘူး။ အသင်းတော်အားလုံးက သခင်ယေရှုခရစ်တော်က ကိုယ်တိုင်တည်ထောင်ထားတဲ့ အသင်းတော်ဖြစ်တယ်။ သခင်ခရစ်တော် အသွေးတော်နဲ့ ရွေးဝယ်ထားတဲ့ အသင်းတော်ဖြစ်တယ်။ အသင်းတော်အားလုံးရဲ့ အခြေခံအုတ်မြစ်က ယေရှုဖြစ်တယ်။ အသင်းတော်ရဲ့ကိုယ်က ခရစ်တော်ဖြစ်တယ်။ အသင်းတော်ရဲ့ခေါင်းက ခရစ်တော်ဖြစ်တယ်။ ဒါကြောင့် အသင်းတော်က ဘယ်မှာပဲနေနေ အသင်းတော်ဟာ သခင်ယေရှုရဲ့ကိုယ်စား အသက်ရှင်တဲ့ အသင်းတော်ဖြစ်ဖို့ အရေးကြီးတယ်ဆိုတာကို ပြောချင်တာ ဖြစ်ပါတယ်။ အဲ့တော့ F ငါးလုံးရှိတယ်။ ဒါပေမဲ့ ဒီနေ့ကတော့ ကျွန်တော် F နှစ်လုံးပဲ ပြောတာပေါ့နော်။ ပထမ F က ဘာလဲဆိုရင် foundation ပေါ့။ အသင်းတော်ရဲ့အုတ်မြစ်၊ အသင်းတော်ရဲ့ အခြေခံအုတ်မြစ်ဆိုတော့ အဆောက်အဦးတစ်ခု ဆောက်တော့မယ်ဆို အခြေခံအုတ်မြစ် အရေးကြီးတယ်ဆိုတာတော့ ကျွန်တော် ဒီပုံသေနည်းက ကျွန်တော် အားလုံးသိထားပြီးသား ဖြစ်ပါတယ်။ အဲ့တော့ အသင်းတော်ရဲ့ အခြေခံအုတ်မြစ်က ဘာလဲလို့ပြောတဲ့ ကျမ်းစာကို ပြန်ကြည့်လိုက်တဲ့အခါမှာ ယေရှုဖြစ်နေတယ်။ အသင်းတော်ရဲ့ အခြေခံအုတ်မြစ်က ယေရှုပဲ။ သခင်ယေရှုဖြစ်တယ်။ အဲ့တော့ သခင်ယေရှုခရစ်တော်ကို သိလေလေ အသင်းတော်က ခိုင်မာလာလေလေ၊ အသင်းတော်က သခင်ယေရှုခရစ်တော်ကို ယုံလေလေ အသင်းတော်က ခိုင်မာလေလေ၊ အသင်းတော်က သခင်ခရစ်တော်ကို ချစ်လေလေ အသင်းတော်က ခိုင်မာလေလေပဲ။ အဲ့တော့ အသင်းတော်က ဒီနေ့ ကျွန်တော်ရှိတဲ့နေရာမှာ ကျွန်တော်အသင်းတော်ကို ခိုင်မာချင်တယ်၊ ကျွန်တော်အသင်းတော် တည်မြဲစေချင်တယ်ဆိုရင်တော့ ဒီနေ့ သခင်ယေရှုနဲ့ပတ်သက်တဲ့ ဆက်သွယ်မှု၊ သခင်ယေရှုနဲ့ပတ်သက်တဲ့ ကျွန်တော် မိတ်သဟာယဖွဲ့မှု၊ သခင်ယေရှုခရစ်နဲ့ပတ်သက်တဲ့ ဆက်နွယ်မှုကို ခိုင်ခံ့အောင် ကျွန်တော်လုပ်ဖို့ အရေးကြီးတယ်ဆိုတာကို ကျွန်တော် ဒီနေ့ အသင်းတော်တွေ သတိပြုဖို့ အရေးကြီးတယ်။ အဲ့တော့ အသင်းတော်က ဒီနေ့ ပိုက်ဆံရှိလို့ အသင်းတော် ရှင်နိုင်တာ မဟုတ်ဘူး။ ဒီလိုပြောလိုက်ရင် ဒါ ဥရောပမှာရှိတဲ့၊ ယူရိုမှာရှိတဲ့ ကျွန်တော်တို့ ဒီအသင်းတော်တွေ ပိုသိမှာပေါ့နော်။ အမေရိကမှာရှိတဲ့ အသင်းတော်တွေ၊ အသင်းတော် ဘယ်လောက်ပဲကြီးကြီး၊ ကျွန်တော် ဒီ 2002 ခုနှစ်တုန်းက ဖိလစ်ပင်းကို သွားတဲ့အခါမှာ ဖိလစ်ပင်းမှာ အသင်းတော်အကြီးကြီးပဲ တပါးသွားလေ့လာတာ။ ဘုရားကျောင်းအကြီးကြီးပဲ။ အဲ့မှာရှိတဲ့ ပြခန်းတွေ၊ ဒီပုတ် ဘာလဲ၊ သူတို့ ဒီဖိလစ်ပင်းမှာ သာသနာပြုလာခဲ့တဲ့ ဘုန်းကြီးဖြစ်လာခဲ့တဲ့လူတွေ အဆင့်ဆင့်အကြောင်း၊ သူတို့သမိုင်းရာဇဝင်၊ ကိုင်တဲ့ဓားတွေ၊ ဝတ်တဲ့အင်္ကျီအကြောင်းတွေ ပြတာ။ ဒါမှ ဘုရားရှိခိုး ခေါင်းလောင်းထိုးပြီး ဘုရားလာရှိခိုး ကျွန်တော်သွားကြည့်တော့ လူဘယ်နှစ်ယောက်ရှိလဲဆို လူလေးယောက်ပဲရှိတယ်။ ဘုရားကျောင်းအကြီးကြီးထဲမှာ လူလေးယောက်ပဲရှိတယ်။ အဲဒါကြောင့် အသင်းတော်ခိုင်မာတယ်ဆိုတာ ဘုရားကျောင်းနဲ့လည်း မဆိုင်ဘူး။ အသင်းတော်ခိုင်မာတယ်ဆို ဒီဘုရားကျောင်း ဘယ်လောက်ကြွယ်ဝသလဲနဲ့ မဆိုင်ဘူး။ ဘာနဲ့ပဲဆိုင်လဲဆိုရင် ဘုရားကိုသိခြင်းနော်၊ ခရစ်တော်ကိုသိခြင်း၊ ခရစ်တော်ကိုချစ်ခြင်း၊ ခရစ်တော်ကိုယုံကြည်ခြင်းအပေါ်မှာ မူတည်တယ်ဆိုတာ ဒါပထမဦးဆုံးတစ်ချက်အနေနဲ့ ပြောချင်တယ်။ ဒုတိယတစ်ချက်ကတော့ ဘာလဲဆိုရင် formation နော်၊ အသွင်သဏ္ဌာန်ပေါ့။ သခင်ယေရှု အသင်းတော်မှာ အသွင်သဏ္ဌာန်ရှိတယ်။ သူ့ကိုကြည့်လိုက်တာနဲ့ အသင်းတော်ဆိုတာ တန်းသိနေရမယ့် အသွင်သဏ္ဌာန်တွေရှိတယ်။ အဲ့ဒီအသွင်သဏ္ဌာန်တွေက ဘာလဲဆိုရင် ဒီနေ့ အင်္ဂါများ ဒီခန္ဓာကိုယ်အသွင်သဏ္ဌာန်ပဲ ဖြစ်ပါတယ်။ ကျွန်တော်ယုံကြည်သူတွေက တစ်ယောက်နဲ့တစ်ယောက် မတူဘူး။ တချို့နားနဲ့တူတယ်၊ တချို့လက်နဲ့တူ၊ တချို့ခြေထောက်နဲ့တူတယ်။ သို့သော်ငြား ဒီခန္ဓာကိုယ်က တစ်ယောက်နဲ့တစ်ယောက် ချန်ထားလို့မရဘူးနော်။ လက်နာတယ်၊ ဓားလေးနည်းနည်းခုတ်မိလိုက်တာနဲ့ အဲ့ဒီလက်နာတဲ့ ပြပါစေလို့ ဘယ်ပါးစပ်မှ မပြောဘူး။ ဓားနည်းနည်းခုတ်မိလိုက်တာနဲ့ ချက်ချင်း တခြားလက်တစ်ဖက်က အဲ့ဒီလက်ကို ဆုပ်ကိုင်ပြီးတော့ ပါးစပ်က ဖုဖုဖုဆို မှုတ်ရတာနော်။ ဒါကဘာလဲဆိုရင် သူ့ဒီဘက်လက်ကိုထိတာမဟုတ်ဘူး၊ ခြေထောက်ကိုထိတာ၊ ပါးစပ်ကိုထိတာမဟုတ်ဘူး၊ လက်ကိုကိုင်လိုက်တာ။ လက်ကိုထိသော်ငြားလည်း အားလုံးက အဲ့ဒီမှာ အာရုံရောက်တာ။ ကျွန်တော်အမြဲတမ်းပြောတယ်နော်၊ ထမင်းစားတယ်နော်၊ ထမင်းစားတာကတော့ အင်္ဂလိပ်တွေကတော့ ဇွန်းနဲ့စားတော့၊ တရုတ်တွေက တူနဲ့စားတယ်။ ကျွန်တော်မြန်မာတွေ ကျွန်တော်အရှေ့တိုင်းတော်တော်များများတော့ လက်နဲ့စားတော့ အားရတယ်လေ။ ဘာနဲ့ပဲစားစား အကုန်ပါးစပ်ထဲမှာ ထည့်ရတာ။ ကဲ ပါးစပ်ထဲမှာထည့်တယ်၊ စားတာ စားတယ်။ ဒါပေမဲ့ ပါးစပ်ကအကြီးအကျယ်သာစားတာ၊ ပါးစပ်မဝဘူး၊ ပါးစပ်မဝဘူး။ ဘာဝလဲ၊ ဗိုက်ဝတာ။ ဒါပေမဲ့ ဗိုက်ဝပေမဲ့လည်း ပါးစပ်စိတ်မဆိုးဘူး။ ငါဝပြီလို့ ဗိုက်ပြောရင် ပါးစပ်က automatic ပိတ်ထားတယ်။ ငါစားလို့မဝသေးဘူးလို့ ပါးစပ်မပြောဘူး။ ဗိုက်ဝတာနဲ့ ပါးစပ်က ပူပိတ်ထားတာ။ ဗိုက်ဝ၊ ဒါပေမဲ့ ဗိုက်ဝတာလည်း ဗိုက်အတွက်မဟုတ်ဘူး။ ဗိုက်ဝသွားတာ ဗိုက်အတွက်မဟုတ်ဘူး။ ဘယ်သူ့အတွက်လဲဆို ဗိုက်ကဝလာတဲ့ သူစားတဲ့ဥစ္စာအားလုံးက လက်တွေအားရှိလာအောင်၊ မျက်လုံးတွေအားရှိလာအောင်၊ ခြေထောက်တွေအားရှိလာအောင် အဲ့ဒီအတွက် အကုန်လုံးပြန်သုံးတာ။ ဒါကဘာလက္ခဏာလဲဆိုရင် အသင်းတော်ရဲ့လက္ခဏာဖြစ်တယ်ဆိုတာကို ပြောချင်ပါတယ်။ အဲ့တော့ အသင်းတော်လို့ကြည့်လိုက်တာနဲ့ ဒီလိုပဲ ခွဲလို့မရတဲ့ ချစ်ခြင်းမေတ္တာနဲ့ နားလည်မှုအပြည့်နဲ့ တည်ဆောက်ထားတဲ့ အဖွဲ့အစည်းကို အသင်းတော်လို့ခေါ်ပါတယ်။ ဒုတိယတစ်ခုကတော့ သတို့သမီးဖြစ်ပါတယ်။ သတို့သမီးဆိုတာ ကျွန်တော်အားလုံးသိပြီနော်၊ လက်ထပ်ပွဲအတွက် အလှပဆုံးပုဂ္ဂိုလ်ကိုပြပါဆိုရင် ဒီနေ့ သတို့သမီးပဲဖြစ်ပါတယ်။ အဲ့တော့ မိန်းကလေးတစ်ယောက် အလှဆုံးအချိန်ကတော့